မ်ပကစၢ်ခရံာ်သးဘိ တၢ်ဃူတၢ်ဖိး လၢအိၣ်ဒီးအပျဲၢ်အခါ ဆၢဂ့ၤဝဲတဘိယူၢ်ဃီန့ၣ် တနံၤညါအံၤကအိၣ်ဒီးပှၤ, ဒီးပကအိၣ်လၢကစၢ်အဂၢၢ်ပူၤ ပှဲၤဒီးတၢ်သးခု, ဒီးပကဟံးန့ၢ်သကိး ကစၢ်ယွၤအတၢ်အၢၣ်လီၤသ့ၣ်တဖၣ် ပှဲၤဒီး ကစၢ်အကလုၢ်ကထါနဲၣ်ပှၤန့ၣ်တက့ၢ်. ယသ့ၣ်နီၣ်ထီၣ်က့ၤဖဲအပူၤကွံာ်စှၤနံၣ် ဖဲန့ၣ်အခါပဖု James အဝဲဒၣ်ဟဲက့ၤအိၣ်သကိးပှၤ ခဝ့ၡဲလၢ သးတၢ်ဝံဘၣ်ပှၤ, ဟဲက့ၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးတၢ်အဒိအတဲာ်လၢတသးပ့ၤနီၣ်နီတဘျီန့ၣ်တဲဒၣ် colony အဝဲသ့ၣ်တဖၣ် အဝဲမ့ၢ်ဟး colony ဆဲးတၢ်န့ၣ် အဝဲသ့ၣ်သူဝဲဒၣ် M သၢဖျၢၣ်, M တၢတဖျၢၣ်ဒ်မ့ၢ်ဒၣ် military လၢပစံးဝဲဒၣ်လၢအမ့ၢ်ဝဲဒၣ် သုးမုၢ်သံၣ်ဘိ, ခီပညီန့ၣ် အဂံၢ်အဘါလၢမ့ၢ်သုး, ဒီးအဝဲသ့ၣ်နဲၣ်ဆဲးတၢ်န့ၣ်လီၤ. M ခံဖျၢၣ်တဖျၢၣ် အဝဲသ့ၣ်မ့ၢ်ဒၣ် marches လၢအမ့ၢ်ဒၣ် ကုန်သည် စီးပွားရေး လၢအမ့ၢ်ဒၣ်တၢ်ကူၣ်လဲၤမၤကၤ ဒီးသၢခါတခါလၢတၢ်လၢအဝဲသ့ၣ်သူဝဲဒ်န့ၣ် မ့ၢ်ဒၣ် mission လၢအမ့ၢ်ဒၣ်တၢ်နုာ်လီၤခီဖျိလၢ တၢ်သးခုကစီၣ်တပၤန့ၣ်လီၤ. ယကွၢ်လၢပထံပကီၢ်အပူၤ, ဝဲပထံပကီၢ်ဘၣ်ဝဲဒၣ် colony ကကနးနး ပလီၤဘၣ်လၢကလီၤဝါအစုပူၤ, ပလီၤဘၣ်ဝဲဒၣ်လၢပှၤအစုပူၤ, ဒီးပမ့ၢ်ကွၢ်ခဲအံၤ ကလီၤဝါအသုးဖိန့ၣ် ပထံၣ်သ့ၣ်ဒၣ်တၢ်သွၣ်ခိၣ်လီၤ. ဒ်န့ၣ်အသိး ကုန်သည် စီးပွားရေး လၢအဘၣ်ဃးဒီး marches န့ၣ် ပသံထံၣ်လီၤ. ခိၣ်စိဆၢကတီၢ်ခဲအံၤ တၢ်မၤတဲာ်ဘျီန့ၣ် အိၣ်ဆိ, တၢ်လၢအိၣ်တ့ၢ်တခါန့ၣ် မ့ၢ်ဒၣ် mission လီၤ. နမ့ၢ်ကွၢ်တီပကူက့ မ့ၢ်ဒၣ် mission ကၠိ, အမးလ့ mission ကၠိ, Trinity ကၠိ, လၢအကပၤ mission ကၠိ, တၢ်သ့ၣ်တဖၣ်န့ၣ် အိၣ်တ့ၢ်ဝဲတုၤမုၢ်မဆါတနံၤအံၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢပပှၤကလုာ်ကညီအထါစ့ၢ်ကီးအိၣ်ဝဲဒၣ် လၢအမ့ၢ်ဝဲဒၣ် ကညီမိၢ်ဖိကဒိၣ်စိဒၣ်လၢယွၤအဒိၣ်အဃိလီၤ. အဃိန့ၣ် ပထံၣ်ဘၣ်ဝဲဒၣ်ခဲအံၤတၢ်အိၣ်သးတၢ်မၤအသး, ပကထံၣ်ဘၣ်လၢကၠိသ့ၣ်တဖၣ် တၢ်မၤလိမၤဒိးသ့ၣ်တဖၣ်အကျိၤကွၢ်န့ၣ် ပှၤတသ့ဘၣ်သူၣ်ဘၣ်သးဘျီန့ၣ် ပထံၣ်ဝဲဒၣ်လံာ်စီဆှံကၠိဖိနီၣ်ဂံၢ်သ့ၣ်တဖၣ်အါထီၣ်, ဒီးပှၤထီၣ်လံာ်စီဆှံကၠိသ့ၣ်တဖၣ်အါထီၣ်လီၤ. အဃိဒီးပထံၣ်ဘၣ်ဝဲဒၣ်ဒီးပသးခု, ဘၣ်ဆၣ်တနံၤအံၤပဝဲလၢအမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်, ဒီးပဝဲလၢပမၤတ့ၢ်လံသ့ၣ်တဖၣ်, ဒီးပဖိပလံၤလၢပာ်လီၤသး လၢကမၤကစၢ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ်, တဟါညါအံၤပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ လီၤဆီဒၣ်တၢ်ဒ်တဟါညါအံၤပသရၣ်မုၣ် ဖးထီၣ်ဝဲဒၣ်အသိးန့ၣ်လီၤ. လံာ်ကလၤတံ အဆၢဖးဒိၣ် ဖဲပကထံၣ်ဘၣ်ဝဲဒၣ် 6, လံာ်ကလၤတံ အဆၢဖးဒိၣ် 6 အဆၢဖိစးထီၣ်လၢ 7 တဲဝဲဒၣ်, သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဃိတဟါညါအံၤန့ၣ် ပအဲၣ်ဒိးမၤလိသကိးကစၢ်အကလုၢ်ကထါ, ဒ်မ့ၢ်တၢ်မၤလိလံာ်စီဆှံအသိးန့ၣ်, ပအဲၣ်ဒိးဟ့ၣ်ဝဲဒၣ်အခိၣ်တီ လၢတဟါညါအံၤပတိၢ်န့ၢ်အီၤကညီစ့ၢ်ကီးအဂီၢ်အဃိန့ၣ်, ပကမၤလိသကိး, မၤယွၤအတၢ်လၢတၢ်ကၢၣ်တၢ်ကျူတဂ့ၤ. ပတၢ်ဂ့ၢ်အခိၣ်တီဒုးအိၣ်ဒၣ်, မၤယွၤအတၢ်လၢတၢ်ကၢၣ်တၢ်ကျူတဂ့ၤ. တၢ်ဖံးအီၤန့ၣ် လံာ်စီဆှံအသိးလၢပှၤလီၤတံၢ်လီၤန့ၣ်, တၢ်တခါအံၤဒ်လီၤတံၢ်န့ၣ်ဒိၣ်, တၢ်လီၢ်လၢနဖှံတၢ်အလီၢ်န့ၣ်, မ့ၢ်တၢ်လီၢ်လၢနကဘၣ်က့ၤကူးတၢ်အလီၢ်, ဟးကူးလၢတၢ်လီၢ်ဂၤတန့ၢ်ဘၣ်. ဒ်နဖှံန့ၣ်အသိး, ဒ်နဖှံန့ၣ်အသိး, တၢ်လၢနဖှံန့ၣ်, နကဘၣ်က့ၤကူးတၢ်လၢနဖှံလီၤ. အဃိန့ၣ် တနံၤညါအံၤ နဖှံတၢ်မနုၤလဲၣ်, နလီအီၤကစၢ်ယွၤတသ့ဘၣ်. ပှၤအဂၤနလီအီၤမ့ၢ်န့ၢ်ကန့ၢ်သၢ, ဘၣ်ဆၣ်ကစၢ်ယွၤ နလီအီၤတသ့ဘၣ်. အဃိန့ၣ် တဟါညါအံၤပဝဲသ့ၣ်တဖၣ်ကိးဂၤဒဲး လၢပအိၣ်လၢကစၢ်ယွၤအမဲာ်ညါ, တနံၤညါအံၤ ပကမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢသးလၢကစၢ်အကလုၢ်ကထါ လၢလံာ်စီဆှံတဆၢဘၣ်တဆၢလၢပကမၤလိအီၤန့ၣ်တက့ၢ်. အဃိန့ၣ် ပမ့ၢ်ကွၢ်ဝဲဒၣ် တဲဝဲဒၣ် ဒ်နဖှံအသိးန့ၣ် နကကူးဘၣ်လီၤ. အဃိပထံၣ်ဘၣ်ဝဲဒၣ် လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ် ပှၤလၢအဖှံလီၤဝဲဒၣ် ဘုဒီးကကူးဘၣ်က့ၤဝဲဒၣ်ဘုလီၤ. ဘၣ်ဆၣ်ခဲအံၤတၢ်အိၣ်သး နဖှံဘုဒၣ်လဲာ် နကဂ့ၤကူးဘၣ်ဘုအိၣ်ဝဲဒၣ်စ့ၢ်ကီးလီၤ. အဃိန့ၣ် တနံၤညါအံၤပကမၤလိသကိး လံာ်စီဆှံအဆၢတနီၤ လၢတၢ်ပှၤလၢအဖှံတၢ် ဒီးဟးဆှဲးဝဲတန့ၢ်, တၢ်လၢပဟးဆှဲးအီၤတသ့သ့ၣ်တဖၣ်အံၤ ပကထံၣ်ဘၣ်အီၤ. အဃိအဆိကတၢၢ်န့ၣ် ပကမၤလိသကိးဝဲဒၣ် ပကကွၢ်သကိးအဆိကတၢၢ် တၢ်လၢဘၣ်ပာ်သူၣ်ပာ်သး အံၤကစၢ်ခရံာ်စ့ၢ်ကီးတဲပှၤန့ၣ်လီၤ. ကွၢ်ဖဲလံာ်တၢ်လီၣ်ဖျါ ဒီးလံာ်စီဆှံအဆိကတၢၢ်တတီၤ ဒီးအံၤမ့ၢ်မတၤလဲၣ်, ဒီးအဝဲဖှံတၢ်မနုၤလဲၣ်. အဃိန့ၣ် ပကွၢ်လံာ်တၢ်လီၣ်ဖျါအဆၢဖးဒိၣ် 12 အဆၢဖိ 3, အဆၢဖိ 9 န့ၣ် ဖဲပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ တဲဝဲဒၣ်မတၤလဲၣ်, ဖဲပကထံၣ်ဘၣ်ဒၣ်ဖျါရှဲရှီဒီးအဃိသတးန့ၣ် တုၤပကိးဒီးအမံၤလံန့ၣ် ပှၤတဂၤအံၤမၤတၢ်မနုၤလဲၣ်န့ၣ် မ့ၢ်တၢ်တခါလၢ အိၣ်ဖျါဝဲဒၣ်ရှဲရှီဒီးန့ၣ်လီၤ. အဃိန့ၣ် ပကွၢ်သကိး ဖးသကိးလံာ်တၢ်လီၣ်ဖျါအဆၢဒိၣ်ဖးဒိၣ် 9 တဲဝဲဒၣ်ဒ်လဲၣ်. မ့ၢ် မ့ၢ် အဝဲအမံၤကိးကးမ့ၢ်ပှၤလီတၢ်, ပမ့ၢ်ကွၢ်ဒၣ်လံာ်တၢ်လီၣ်ဖျါ 12 အဆၢဖိ 9 န့ၣ် တဲဝဲဒၣ် မ့ၢ်ပှၤတဂၤလၢအလီတၢ်လီၤ. အဃိ လံာ်စီဆှံတဲဒၣ် ဖဲလံာ်ယိၤဘးအပူၤန့ၣ် ဖဲယွၤအဖိသ့ၣ်တဖၣ်ဟဲပာ်ဖှိၣ်အသး ဒီးတဲဝဲဒၣ် မတၤဟးလဲၣ်. အဘျီကစၢ်ယွၤသံကွၢ်ဒ်လဲၣ်, နဟဲလၢပျဲၢ်တဲဒၣ်မနုၤလဲၣ်, ယဟးဝ့ၤဝီၤလၢဟီၣ်ခိၣ်ဒီတဘ့ၣ်လီၤ. အဃိန့ၣ် တနံၤညါအံၤ အဝဲဟးဝ့ၤဝီၤဝဲဒၣ် အရည်ရွယ်ချက်န့ၣ်မ့ၢ်ဒၣ်တၢ်မနုၤလဲၣ်, အဝဲအမံၤကိးဂၤ ပှၤလီတၢ် လၢကဟးလီတၢ်န့ၣ်လီၤ. အဃိကစၢ်ခရံာ် အဝဲဒၣ် ဖဲတဘျီန့ၣ် ဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် ကွၢ်ဖဲယိၤဟၣ်အဆၢဖးဒိၣ် 8 အဆၢဖိ 44, ယိၤဟၣ်အဆၢဖးဒိၣ် 8 အဆၢဖိ 44, ဖဲပထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ်တဲပဝဲသ့ၣ်တဖၣ် လၢပသးတအိၣ်အီၤဘၣ် ဒီးပသးကဒံကဒါ ဘၣ်ဃးဒီးဟီၣ်ခိၣ်တၢ်မၤကွၢ်န့ၣ် ကစၢ်ခရံာ်ကတိၤဝဲဒၣ် တၢ်ကတိၤဝဲဒၣ်ဖဲန့ၣ်တဘီ, ယိၤဟၣ်အဆၢဒိၣ် 8 အဆၢဖိ 44 တဲဝဲဒၣ်ဒ်လဲၣ်, သုဝဲသ့ၣ်အံၤ သုဘၣ်ဃးဒီးသုပၢ် ဒီးဖဲဒၣ်သုပၢ်အသးန့ၣ် တၢ်မိၣ်မၤသုသးလီၤ. အဝဲန့ၣ်လၢသီလံၤလံၤ မ့ၢ်ပှၤလၢအမၤသံပှၤကညီ, ဒီးတဆၢထၢၣ်ဘၣ်လၢတၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်, တုၤအကတိၤတၢ်ကဘျံးကဘျၣ်, ဒီးမ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. ရှဲ အအံၤကစၢ်ယွၤတထံၣ်ဧါ. အဃိန့ၣ်ကစၢ်ယွၤမၤဃးလရာ်, တၢ်လၢလရာ် မ့ၢ်ဝဲဒၣ် တၢ်လီၢ်လၢပှၤကစံၣ်ညီၣ်, ကစၢ်ယွၤကစံၣ်ညီၣ်မုၣ်ကီၤလံၢ်လီၤ. တမ့ၢ်ပဂီၢ်ဘၣ်. ဘၣ်ဆၣ်မုၣ်ကီၤလံၢ်သ့ၣ်ညါဝဲဒၣ် ကစၢ်ယွၤကစံၣ်ညီၣ်အီၤလီၤန့ၣ် အဝဲဒၣ် ကိးဃုာ်ဝဲဒၣ်ကစၢ်ယွၤအဖိသ့ၣ်တဖၣ် ဒီးလ့ပစီဝဲဒၣ်ဒ်သိး ကလီၤဃုာ်ဒီးအီၤ, ဒ်သိးကစၢ်ယွၤကပျၢ်ဝဲဒၣ်, အဖိသ့ၣ်တဖၣ်ပာ်အဃိကစၢ်ယွၤကပျၢ်ဝဲဒၣ် အ plan န့ၣ်လီၤ. ဘၣ်ဆၣ်ပကထံၣ်ဘၣ်လံဒ် ရှဲဝဲဒၣ် ရှဲရှဲလဲလဲလၢကစၢ်ယွၤအိၣ်ဒီးတၢ်စံၣ်ညီၣ်လၢမုၣ်ကီၤလံၢ်အဂီၢ်လီၤ. ကဲ, 2 သ့းစၤလနံ အဆၢဖးဒိၣ် 2 အဆၢဖိ 3, 2 သ့းစၤလနံ အဆၢဖးဒိၣ် 2 အဆၢဖိ 3, ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ လၢဘၣ်ဃးဒီးလံာ်စီဆှံပာ်ဖျါစ့ၢ်ကီးန့ၣ်လီၤ. 2 သ့းစၤလနံ အဆၢဖးဒိၣ် 2 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်, သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ကဒံကဒါန့ၣ် မ့ၢ်တဟဲဆိဘၣ် ဒီးတၢ်ဒဲးဘးပိာ်ခွါ, တၢ်ဟးဂီၤအဖိခွါဆဲး လၢအဂ့ၢ်လိာ်ဘှီလိာ်, ဒီးပာ်တီၢ်ထီအသးလၢကယဲၢ်တၢ်လၢတၢ်ကိးအီၤလၢကစၢ်, လၢတၢ်ဘါအီၤအဖီခိၣ်, တုၤအဆ့ၣ်နီၤဝဲလၢယွၤအဟံၣ်ပူၤ, ဒီးဒုးနဲၣ်အသးလၢအမ့ၢ်ယွၤတဂၤန့ၣ်, မ့ၢ်တအိၣ်ဖျါထီၣ်ဒီး မုၢ်တနံၤန့ၣ်တတုၤဒံးဘၣ်. တၢ်တခါအံၤက့ သ့ popular လီၤ. မ့ၢ်သုထံၣ်အက့လၢ phone ဖီခိၣ်, က့သ့ popular လီၤ. တၢ်န့ၣ်ခ့ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကိးဝဲဒၣ်ကစၢ်ခရံာ် အဝဲဒၣ် rapture ဒီးပဝဲသ့ၣ်တဖၣ် ပကိးလၢ ကျေးဇူးတော်ကာလ အကတၢၢ်ဖိလၢအမ့ၢ် rapture ဒီးကဟဲက့ၤဝဲဒၣ်လၢ ဒီး ဘေးဒဏ်ကြီး လၢအမ့ၢ်တၢ်စံၣ်ညီၣ်အဆၢကတီၢ်ခဲအံၤန့ၣ် ပထံၣ်ဘၣ်ဝဲဒၣ် တၢ်ကမၤအသးသပှၢ်ကတၢၢ် တဲဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဝဲဒၣ် ပှၤလီတၢ်တဂၤန့ၣ် အဝဲဒၣ်ကဟဲလီဝဲဒၣ်တၢ်တုၤဒၣ်လဲာ် အဝဲကဆ့ၣ်နီၤလၢတၢ်မနုၤလဲၣ်, လၢတၢ်လုၢ်ဟံၣ် လၢယွၤအလီၢ်ပစိာ်ဒီးကပာ်လီၤအသးဒ်သိးကစၢ်ယွၤလီၤ. အဃိန့ၣ် ပှၤကိးလၢ Antichrist လၢအမ့ၢ်ဒၣ်တၢ်မနုၤလဲၣ်, ပှၤလီတၢ်တဂၤ လၢအခီပညီမ့ၢ်ဝဲဒၣ် ပထံၣ်ဘၣ်ဒၣ်အက့လၢ ပှၤတဲဝဲဒၣ် Antichrist, Antichrist လၢအမ့ၢ်ဝဲဒၣ် ပှၤလၢကဟဲလီ အဝဲန့ၣ် တုၤလၢအဝဲဒၣ် ကလီဝဲဒၣ်တုၤဒၣ်လဲာ်လၢ ကသူၣ်ထီၣ်က့ၤဝဲဒၣ် တၢ်လုၢ်ဟံၣ် လၢပှၤအံၣ်စရ့လးဖိသ့ၣ်တဖၣ်မုၢ်လၢ်ဝဲဒၣ် လၢအမ့ၢ်ဒၣ် စီၤၡလိၤမိၣ်သးသူၣ်ဖီၣ်န့ၣ် ပှၤကက့ၤသူၣ်ထီၣ်က့ၤတၢ်လီၢ်တတီၤန့ၣ်န့ၣ် အခဲအံၤပှၤမိၢ်သ့ၣ်တဖၣ်လၢ အဲၣ်ဒိးဘှီထီၣ်က့ၤတၢ်လုၢ် အဝဲသ့ၣ်မ့ၢ်ဃုာ်သးအတၢ်လီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢ ကဘှီထီၣ်က့ၤဝဲဒၣ် ဒီးအဝဲသ့ၣ်တိာ်ပာ်ဝဲဒၣ် ဒီးဒုးလီၤအသးလၢတၢ်ဂ့ၢ်သ့ၣ်တဖၣ်န့ၣ်စ့ၢ်ကီးပာ်ဝဲဒၣ်လီၤ. အဃိန့ၣ် ခဲပထံၣ်ဘၣ်လၢတၢ်မနုၤလဲၣ်, တၢ်မၤအသး ပှၤကဟဲပၢၢ်ထီၣ်တဂၤ အဝဲဒၣ်န့ၣ် ကမၤဘံၣ်မၤဘၢဝဲဒၣ်ထံကီၢ်သ့ၣ်တဖၣ်ခဲလၢာ်ခဲဆ့, အဘျီန့ၣ် အဝဲဒၣ်ကတီခိၣ်ရိၣ်မဲဝဲဒၣ်ဒီးကဟ့ၣ်လီၤက့ၤတၢ်ကလုၢ် လၢပကဘှီထီၣ်က့ၤဝဲဒၣ် ယရူၤၡလ့ၣ်အတၢ်လုၢ်ဟံၣ်, ဒီးတၢ်လီၢ်တတီၤအံၤမ့ၢ်ကဲထီၣ်လံန့ၣ် နဘၣ်ပာ်သူၣ်ပာ်သးလၢ တၢ်စိာ်ထီၣ်လၢပကိးတၢ် rapture န့ၣ်ဝံၤလံ. အဃိန့ၣ် ယသ့ပလံၤတၢ်တခါအံၤလီၤ. အခဲအံၤ အဃိန့ၣ် ပမ့ၢ်ကွၢ်ဒၣ်ခဲအံၤ business သမား လၢအမ့ၢ်ပှၤမီကဘီယူၤတကျါန့ၣ် မဲာ်ညါမ့ၢ်မီကဘီယူၤန့ၣ် ပၢနုာ်ဒၣ် pilot တဂၤလီၤ. ဘၣ်ဆၣ်က့ဝဲသ့ၣ်ဘၣ်ပၢနုာ်လၢ pilot ခံဂၤ. ပှၤမီကဘီယူၤမ့မ့ၢ်ပှၤခရံာ်ဖိန့ၣ် ပာ်သ့ၣ်သ့ၣ်ကစၢ်ခရံာ် မ့ၢ်ကိးထီၣ်ဒၣ်တၢ်စိာ်ထီၣ်န့ၣ် ပှၤမီကဘီယူၤ မ့ၢ်ပာ်လၢ ကျည်စောင့်ချင်း န့ၣ် မတၤကဆဲးမီကဘီယူၤလဲၣ်. အဃိအဝဲသ့ၣ်ဘၣ်ပၢနုာ်ဃာ်ဒၣ် spare တဂၤ. အခံ ယစံၣ်တဲၤတဲလီၤတဲာ်တဲလီၤဒၣ်ဝံၤ အိၣ်ယဟါမၢ်ဆှံကနၣ် မ့မ့ၢ်ယဟါမၢ်ကပျီၣ်ဒံး သုမ့ၢ်ဟါမၢ်မ့ၢ်အိၣ်ဒံးတပျီၣ်ဧါ. အဃိန့ၣ် ဆိကမိၣ်ကွၢ် တၢ်ဆၢကတီၢ်တခါန့ၣ် rapture န့ၣ် တဲကမၤသးဒ်လဲၣ်. ပှၤမံလၢလီၢ်မံခိၣ်ခံဂၤန့ၣ် ကဘၣ်တၢ်စိာ်ထီၣ်က့ၤအီၤတဂၤ ခံဂၤတပာ်နီၤ. တကးဒီးပှၤဂုၤဝဲဒၣ် ဆၢဂ့ၤခံဂၤန့ၣ် ကပာ်တဂၤ. စီၤတၢ်တခါအံၤန့ၣ် ဒီးစီၤဃနိၣ်လဲၤတၢ်ဒီးယွၤဒီးကစၢ်ယွၤစိာ်ထီၣ်အီၤ, စီၤအ့လံယၤကစၢ်ယွၤစိာ်ထီၣ်အီၤအသိးန့ၣ် ပဝဲသ့ၣ်တဖၣ်ဒ်သိးပသုတလီၤနုာ်ဘၣ်ဆူ ဘေးဒဏ်ကြီးကာလ အက့ ကျေးဇူးတော်ကာလ ဒီးပသ့ၣ်ညါတၢ်အကတၢၢ်ဖိဒုးဘၣ်ကစၢ်ခရံာ်တဲဒၣ် ယတချ့ဟဲက့ၤ တၢ်ကမၤအသး အက့ဒ်တၢ်မၤအသးသ့ၣ်တဖၣ် အစၢဒုးထီၣ်မၤဒုးထီၣ်လီၤ. ဟီၣ်ခိၣ်တခါ မီတလ့တကတၢၢ်လၢၤနီတဘျီလံ. ပှၤဘှီထီၣ်က့ၤဟံၣ်တဘူၣ်လၢၤနီတဂၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်. အခဲအံၤန့ၣ် တၢ်မၤအသးသ့ၣ်တဖၣ်အံၤ ပကအိၣ်ကတဲာ်ကတီၤပသးလီၤ. အခဲအံၤ ပမၤလၢလံာ်စီဆှံဝံၤ တၢ်ဘါကၠိပဟါမၢ်ခဲလၢာ်ဆှံကနၣ် ကပျီၣ်ပသ့နီၤ. က့ၤထီၣ်လံ တၢ်စံၣ်ညီၣ်ဝဲတသ့ အဘၣ်ဆၣ်ပှၤလၢဟဲလၢလီၢ်ခံကျါ မ့ၢ်ဃးဃုက့ၤပှၤနီၤ. စီၤန့ၣ်ဆိကမိၣ်ကွၢ် တၢ်တခါန့ၣ် မ့ၢ်မၤအသးန့ၣ် ကမၤသး ကဘီယူၤ ပှၤမီကဘီယူၤ ပှၤမ့ၢ်ကိးထီၣ်စ့ၢ်ဘၣ်မနုၤလဲၣ်, မ့ၢ်ပာ် rapture စ့ၢ်ဘၣ်မနုၤလဲၣ်, လၢတမ့ၢ်ခရံာ်ဖိတဂၤကဆဲးမီက့ၤ အသ့ၣ်ဖျဲဃာ် ဘၣ်ဆၣ်ပဝဲပှၤခရံာ်ဖိသ့ၣ်တဖၣ် အ့စ့လီၤ. ပဝဲပမၤတၢ်သးခုကစီၣ်သ့ၣ်တဖၣ် ပိာ်အ့စ့ဒံး. အဃိသရၣ်တဂၤ မီၢ်ကဲစံးတဲ ယဲတသ့ဖးလံာ် ဒီးတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နမ့ၢ်တဖးလံာ်ဂၤဆိမ့ၢ်လံာ်စီဆှံဒ်တၢ်မနုၤလဲၣ်. အဃိတဝဲသ့ၣ်တဖၣ် တဟါထါပမၤလိကစၢ်အကလုၢ်ကထါန့ၣ် ဒ်သိးကစၢ်အကလုၢ်ကထါသ့ၣ်တဖၣ် အသီအသီလၢအိၣ်လၢလံာ်စီဆှံပူၤ ပဖီၣ်ထုးထီၣ်က့ၤအီၤ ကန့ၢ်အီၤန့ၣ် ပဘၣ်ဟံးကီးတၢ်ဆၢကတီၢ် ခဲမုၢ်ဆ့ၣ်တနံၤယကဟဲဆ့ၣ်နီၤဒံး ယတမၤတၢ်နီတမံၤ ယတဟဲကနၣ်တၢ် ကစၢ်ကလုၢ်ကထါတၢ်ယသ့ၣ်ညါပှၤမုၢ်ရၢကမၤတၢ်ဒုၣ်တၢ်အီၤန့ၣ် မ်ပှၤလၢကတဲာ်ကတီၤသးကဘၣ်မၤလံာ်စီဆှံဆၢကနၣ် မ့ၢ်တဘျီဘျီအလံာ်စီဆှံလၢဟ့ၣ်ပမၤအလိၣ်ဘၣ်ခဲလၢာ်ဂၤမၤသး တၢ်ကၢၣ်အီၤပသး အသီတအိၣ် ဆိတၢ်လၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးန့ၣ်တၢ်မနုၤလဲၣ်. စီၤဖံန့ၣ်ပထံၣ်ဘၣ်မနုၤလဲၣ်, ပဘၣ်ကတဲာ်ကတီၤဆိဃာ်ပသး ပဘၣ်ကတဲာ်ကတီၤဆိဃာ်ပသး, ဘၣ်မနုၤလဲၣ်န့ၣ် လံာ်စီဆှံဒ်သိးမုၢ်ကပကွၢ်ဒၣ် ခံသ့းစၤလနံ, အဃိဘၣ်ပာ်သူၣ်ပာ်သး, သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. ကစၢ်ခရံာ်, အံၤ စီၤပီလူးတဲဝဲဒၣ် စီၤပဘၣ်ပာ်သူၣ်ပာ်သး, ဘၣ်မနုၤလဲၣ် တၢ်ကဒံကဒါတဂၤကဟဲလၢအဆိ, အခါတဲဂၤရှဲမးရှဲ, အဃိပှၤတဂၤန့ၣ် တုၤအဝဲဟ့ၣ်လီၤဒၣ်တၢ်ကလုၢ်ဒီးပှၤခဲလၢာ်, အဝဲကပာ်ဝဲဒၣ်န့ၢ်ပှၤခံဖုလၢာ်န့ၣ်, တၢ်ဘူၣ်တၢ်ဘါခိၣ်နၢ်ခံဖုလၢာ်ပာ်ဝဲန့ၣ်ဘျီန့ၣ် ကဲတၢ်လီၢ်လၢမဲာ်ညါပှၤဒုးထီၣ်သးက့ၤဝဲက့ၤဘီက့ၤတၢ်လုၢ်ဟံၣ်, တၢ်လုၢ်ဟံၣ်တုၤအကဲထီၣ်လံန့ၣ်, နအိၣ်တ့ၢ်လံ. အဃိန့ၣ်ပာ်သူၣ်ပာ်သး ဖံတဲဒၣ်ဒ်လဲၣ်, အဝဲဒၣ်ကဆ့ၣ်နီၤဝဲဒၣ်လၢ တၢ်လုၢ်ဟံၣ်ဖဲန့ၣ်ဖဲန့ၣ်, တၢ်ကဒံကဒါမ့ၢ်တဟဲဆိဘၣ်ဒီး နီၢ်ဖံပကထံၣ်ဘၣ် တၢ်ဟးဂီၤအဖိခွါ လၢအဂ့ၢ်လိာ်ဘှီလိာ်ပာ်ထီၣ်ထီသး လၢကယဲၢ်တၢ်လၢတၢ်ကိးအီၤလၢကစၢ် လၢတၢ်ဘါအီၤအဖီခိၣ် တုၤအဆ့ၣ်နီၤဝဲလၢယွၤအဟံၣ်, ယွၤအဟံၣ်စ့ၢ်အိၣ်ယရူၤၡလ့ၣ်ပူၤ, ဒုးနဲၣ်အသးလၢအမ့ၢ်ယွၤတဂၤန့ၣ် မ့ၢ်တအိၣ်ဖျါထီၣ်ဘၣ်ဒီးမုၢ်တနံၤန့ၣ် တတုၤဝဲဒံးဘၣ် သ့ဆါလီၤ. အဃိန့ၣ်မုၣ်ကီၤလံၢ်န့ၣ် သ့အဲၣ်ဒိးထီၣ်ကစၢ်ယွၤအလီၢ်လီၤ. အဝဲသ့အဲၣ်ဒိးဟံးန့ၢ်ဝဲဒၣ်ကစၢ်ယွၤအလီၢ်အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဆါဝဲဒၣ်အမျိုးမျိုးအဃိန့ၣ် ပထံၣ်ဘၣ်ဝဲဒၣ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဝဲမၤဝဲဒၣ် ဒ်သိးကပျံၤတၢ်, သုတဟဲဘါယွၤအဂီၢ် ပထံၣ်အမၤဝဲဒၣ်လၢ ဒ်သိးပထံၣ်ဝဲဒၣ်တၢ်မနုၤလဲၣ်, ပထံၣ်ဘၣ်ညီတနီၤနီၤဒ်သိး ဝ့ၢ်လူၢ်ဝ့ၢ်စါဒိၣ် အမၤကဒံကဒါတၢ်, ဒီးတကးဒံးဘၣ် ယိၤသါ တၢ်သ့ၣ်တဖၣ်အံၤ နမ့ၢ်က့ၤလ့လၢ်ဘၣ် ကကနၤနၤန့ၣ် အဝဲအိၣ်ဝဲန့ၣ်အလီၢ်န့ၣ်, အဃိအဝဲကမၤလီၤ. အဃိတနံၤအံၤ ပဝဲသုပသုတကဒံကဒါတဂ့ၤ, ပကအိၣ်ဂၢၢ်ကျၢၤလၢကစၢ်ယွၤအပူၤ, ဒီးအဒိၣ်ကတၢၢ်ပဝဲလၢအမ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ်သ့ၣ်ညါဃာ် ကစၢ်အကလုၢ်ကထါလီၤတံၢ်လီၤဆဲး လၢတၢ်ကမၤအသးပှၤမံသုကွၢ်ပှၤဒီးဘၣ်မနုၤလဲၣ်, ဒ်သိးပဝဲသ့ၣ်တဖၣ် ပက stand by ဃာ်ပသးန့ၣ်တက့ၢ်. တနံၤညါအံၤလဲၤသိၣ်လိဖုသးပှၢ် 85 နံၣ် လၢကဒိးစံးဒိးဘျၢထံတနွံညါအံၤန့ၣ် ယေရှုခရစ်တော် လောကကြီးကို ဆင်းကြွလာတဲ့ ရည်ရွယ်ချက်က ဦးလေးသိသလောက် ပြောပြ ကယ်တင်ဖို့ ဆင်းလာတာ တလိၣ်ယတဲတၢ်နီတမံၤလၢၤ, ဝံၤလံ, ကယ်တင်ဖို့ ဆင်းလာတာ ဆိုတော့ ဖဲန့ၣ် ပတဲပျးတၢ်မနုၤလဲၣ်, ဘၣ်ဃးဒီးပှၤကညီကျဲးစၢးတၢ်ခဲလၢာ်တန့ၢ်ဘၣ်. အဃိကစၢ်ယွၤဟဲလီၤ, ဆိုတော့ တၢ်တခါအံၤလီၤ. စီၤပဝဲသ့ၣ်တဖၣ်န့ၣ် ကစၢ်ခရံာ်ဟဲလီၤ ဒီးအဝဲဒၣ်ပှ့ၤက့ၤပှၤ, ဒုးနၢ်ပၢၢ်ပှၤလၢပမ့ၢ်ဖိ, ဒီးတကးဒံးဘၣ် တဲဒၣ်လဲာ် တၢ်စိာ်ထီၣ်အဆၢကတီၢ်, တၢ်သ့ၣ်တဖၣ်အံၤကမၤသး အဝဲမၤန့ၢ်ပှၤခဲလၢာ်ခဲဆ့ဝံၤလံမး, တနံၤညါအံၤ ကစၢ်အကလုၢ်ကထါ တၢ်မၤထွဲ ပမ့ၢ်တကတဲာ်ကတီၤသးန့ၣ် ယဆိကမိၣ် rapture တဘျီအံၤပကအိၣ်တ့ၢ်လီၤ. ပမ့ၢ်အိၣ်တ့ၢ်, ကစၢ်ခရံာ်အတၢ်ဟဲလၢကဟဲက့ၤစံၣ်ညီၣ်တၢ် ခံဘျီတဘျီဒုး ဖဲန့ၣ်မ့ၢ်တၢ်တခါလၢကနီၤဖးဝဲဒၣ် သိဒီးမဲာ်တဲးလဲးန့ၣ်လီၤ. အအံၤတခါဒုး အဃိဝဲဒၣ်က့ၤပိာ်မဲာ်တဲးလဲးဘဲ နာ်က့လီၤ ဘၣ်ပာ်သူၣ်ပာ်သး ဖဲတၢ်နီၤဖးအဆၢကတီၢ်ဒုး မ်ပသုတမ့ၢ်ဃီမဲာ်တဲးလဲးတခီတဂ့ၤ. ဆိန့ၣ် မ့ၢ်တၢ်တခါလၢ ပကဆိကမိၣ်က့ၤသကိး လၢကစၢ်ကလုၢ်ကထါအါအါန့ၣ်တက့ၢ်. အဃိမးသဲအဆၢဒိၣ် 24 အဆၢဖိ 23 တုၤလၢ 25 န့ၣ် ပသးကဖးကွၢ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. မးသဲအဆၢဖးဒိၣ် 25 အဆၢဖိ 24 အဆၢဖိ 23 တုၤလၢ 25 န့ၣ် ပထံၣ်ဘၣ် လၢကစၢ်ခရံာ်အကလုၢ်ကထါဖဲတဲဝဲဒၣ်တခါန့ၣ်တဲဒ်လဲၣ်. တုၤနုၤတစု ပှၤတဂၤဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်အိၣ်ဖဲအံၤမ့ၢ်ဂ့ၤ, ဖဲန့ၣ်မ့ၢ်ဂ့ၤဒီး, သုတနာ်အီၤတဂ့ၤ. အခဲအံၤဆၢကတီၢ်ဘၣ်လံ. အဆၢကတီၢ်တကတီၢ်န့ၣ်တုၤလံ. ပာ်သူၣ်ပာ်သး, အခဲအံၤပှၤလၢအကိးလီၤသးကစၢ်ခရံာ်တမ့ၢ်ထဲအပိာ်ခွါလၢ အိၣ်ဃုာ်ဒီးအပိာ်မုၣ်လၢာ်စီလံ. အဃိန့ၣ်ခဲအံၤအဂုာ်ကျဲးစၢးဖးက့ၤလံာ်စီဆှံ, ဘၣ်ဃးဒီးအဖီခရီဖးမ့ၢ်ဂ့ၤ, မဲာ်ညါယလဲၤလၢအမဲရကၤ ယၤလူၤဖးဒၣ် Mormon လံာ်စီဆှံသ့ၣ်တဖၣ်, နကွၢ်န့ၣ်တသ့ကွၢ်တသ့ကွၢ်, ဘၣ်ဆၣ်အတၢ်သိၣ်တၢ်သီလၢကွၢ် အဃိပဝဲလၢအမ့ၢ် ဖိကံကၠိမးလံာ်စီဆှံဖးဝဲဒ်န့ၣ်, ပဝဲလၢအမ့ၢ်ပှၤစီၣ်တၢ်သးခုကစီၣ်, ပဝဲလၢကမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်အံၤန့ၣ်, နတဖးလံာ်စီဆှံအါန့ၢ်ပှၤဂၤန့ၣ်, တနံၤညါအံၤဘၣ်ကန့ၢ်လၢၤဧါ. တနံၤညါအံၤ ပဝဲသ့ၣ်တဖၣ် တၢ်ပာ်စီဆှံသးစှၤဒိၣ်မး လၢတၢ်အံၤဆၢဟ့ၣ်ကတီၢ်က့ၤကစၢ်ယွၤန့ၣ်လီၤ. အဃိန့ၣ် တၢ်ဆၢကတီၢ်ဖိလၢအချုး မ်ပကဟံးန့ၢ်သကိး ကစၢ်ယွၤကလုၢ်ကထါ ဘၣ်မနုၤလဲၣ် ကစၢ်ကလုၢ်ကထါဒ်သိၣ်လိပှၤလီၤတံၢ်လီၤဆဲး, အခဲအံၤနီၢ်ဒီး live ဖီခိၣ်အိၣ်အိၣ် တၢ်စံၣ်တဲၤတဲလီၤသ့ၣ်တဖၣ် သတင်းသ့ၣ်တဖၣ်, အခဲစိၤယကွၢ် ယဲယအါတက့ၢ်ယဟံးဝဲဒၣ် God Channel လၢန့ၣ်, ပှၤလၢဟဲက့ၤဝဲဒၣ်လၢ မုၣ်ကီၤလံၢ်အကီၢ်, ပှၤလၢဟဲက့ၤဝဲဒၣ်လၢ တၢ်သံဒိၣ်သ့ၣ်တဖၣ် ယထံၣ်ဒၣ် အခဲပှၤသ့လွံၢ်လီၤလီၤ. စီၤပထံၣ်ဘၣ်ဒၣ်ကစၢ်ယွၤန့ၣ် ကတဲ ယကလုၢ်ကထါမ့ၢ်တကွၢ်ဟီၣ်ခိၣ်ဒီဘ့ၣ်ဘၣ်ဒီး တၢ်စိၤ တကတၢၢ်ဒံးဘၣ်အဃိန့ၣ် က့ပထံၣ်ဘၣ်ပှၤလၢအကွၢ် phone မ့ၢ်တၢ်လၢတၢ်လၢမ့ၢ်တၢ်လၢပှၤကညီန့ၣ်, နထံၣ်ဒၣ်တၢ်လၢနအဲၣ်ဒိးထံၣ်လီၤမး. နကွၢ်နာ်က့ phone တဘ့ၣ်ဒ်သိးသိးန့ၣ် ပှၤလၢအစ့ၣ်ဝဲစါဝဲဒၣ် တၢ်ကစီၣ်န့ၣ်ကကွၢ်ဒၣ်တၢ်ကစီၣ်, စီၤပှၤလၢ တၢ်လၢအဲၣ်ဒိးထံၣ်ဒၣ်တၢ်လၢအဲၣ်ဒိးထံၣ်ဝဲလီၤ. အဃိန့ၣ် ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး လၢတနံၤညါအံၤ တၢ်ကစီၣ်သ့ၣ်တဖၣ်ဒုးအိၣ်အမျိုးမျိုးန့ၣ် နကထံၣ်ဒၣ်တၢ်လၢ နဆၢထံၣ်လီၤ. အဃိန့ၣ် ပကပာ်သူၣ်ပာ်သးက့ၤ ဖဲန့ၣ်တဲဒၣ်မ့ၢ် ပမ့ၢ်တဲသုခရံာ်အိၣ်ဖဲအံၤလီၤ, ခရံာ်အိၣ်ဖဲန့ၣ်လီၤန့ၣ် တမၤသးဒ့ဒီတဂ့ၤ. အဂ့ၢ်ဒ်လဲၣ်, ပကထံၣ်ဘၣ်ဒၣ်လၢခရံာ်အဘျၣ်တဖၣ် ဒီးဝံအဘျၣ်တဖၣ် ကအိၣ်ထီၣ်ဝဲ, ဒီးကဒုးနဲၣ်တၢ်ပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ်တုၤမ့ၢ်သ့ဒီး ကလီန့ၢ် တဲမလဲၣ်, ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. ယိယိတမ့ၢ်ဘၣ်နီၤ. ကလီန့ၢ်တုၤလၢတၢ်မလဲၣ်, ပှၤလၢကစၢ်ယွၤဃုထၢအီၤတဖၣ်ဒၣ်လဲာ်န့ၣ်လီၤ. အဃိန့ၣ် တနံၤညါအံၤ ပကဘၣ်အိၣ်ကတဲာ်ကတီၤဃာ်ပသး, တနံၤညါအံၤ လၢတၢ်ဆီၣ်သနံးသ့ၣ်တဖၣ်, ပဖိပလံၤသ့ၣ်တဖၣ်, တၢ်ကဟဲအမျိုးမျိုးလီၤ. ကဟဲတဲလီၤအသးအကလုာ်ကလုာ်, ကမၤတၢ်လီၤလးအကလုာ်ကလုာ်န့ၣ်လီၤ. အဃိန့ၣ် တနံၤညါအံၤပာ်သူၣ်မၤက့ၤယသံကွၢ်, လဲၤထီၣ်သးသိၣ်လိန့ၣ်, ယသံကွၢ်သရၣ်သ့ၣ်ဧၢ, ယအဲၣ်ဒိးသံကွၢ်တၢ်တခါ. တနံၤညါအံၤပထံၣ်ဘၣ်လီၤထဲ denomination အဂၤသ့ၣ်တဖၣ်ဟဲထီၣ်လၢ Facebook အဖီခိၣ်လီၤ. အဝဲသ့ၣ်ဆှၢတၢ်ဘါမၤ America မ့ၢ်ဂ့ၤ, အဝဲသ့ၣ်တဖၣ်အတၢ်သးဝံၣ်သ့ၣ်တဖၣ်ဟဲထီၣ် တနံၤညါအံၤပဝဲဘျၢထံခရံာ်ဖိလၢအံၤတထံၣ်မတၤမးစံၣ်တဲၤတဲလီၤတၢ်ဒီး မတၤမးတဖျါထီၣ်ဘၣ်. အန့ၣ်ပဘၣ်မၤဒ်လဲၣ်. တဲဝဲဒၣ်မ့ၢ်တနံၤညါအံၤဘျၢထံခရံာ်ဖိသ့ၣ်တဖၣ် တဟဲဖျါထီၣ်လၢ လံာ်မဲာ်သၣ်အပူၤဘၣ်, လၢ Facebook အပူၤဘၣ်. အဃိန့ၣ် နာ်က့ယကတဲနၤတခါဒီး အခဲအံၤန့ၣ် ခေတ်ပျက်ခေတ်, အဝဲဟံးဥပမာခါကနၤလီၤ. ခေတ်ပျက်ခေတ်, အခဲန့ၣ်အိၣ်လီၤထဲစဲးလံာ်လီၤ. အမၤတၢ်ခါယနံၣ်ယၤလၢ ရုပ်ရှင် စဲးလံာ်တၢ်ဒိၣ်တၢ်မးတဂ့ၤန့ၣ်, ဒ်သိးမိၢ်ညိၣ်တၢ်ယဒိၣ်တၢ်ဂ့ၤန့ၣ်ဒီး, စဲးလံာ်ဒ်ဒီး မၤမံၤသဲးဒိၣ်ဘၣ်ဒိၣ်ယဂ့ၤန့ၣ်လီၤ. နာ်က့အခဲအဝဲသ့ၣ်မံၤန့ၣ်ရှံရှံ, တဲဝဲခဲန့ၣ် ခေတ်ပျက် ဘၣ်မနုၤလဲၣ်ဆိုခဲန့ၣ် စဲးလံာ်တကျါအမံၤဒိၣ်, စဲးလံာ်တကျါအမံၤဒိၣ်လီၤ. ဒီးတကဲတကဲ မင်းသားမင်းသမီးလၢဟါမၢ် ဘၣ်ဆၣ်အဆၢကတီၢ်မ့ၢ်ဘၣ် ခဲက့ၤထီၣ်မီၢ်ဧိၤ. အဃိန့ၣ် တဲဘၣ် ပလီၢ်ကီပသးလၢစဲးလံာ်သ့ၣ်တဖၣ်န့ၣ် တမ့ၢ်ပှၤ သရုပ်ဆောင်ကီလၢစဲးနီသ့ၣ်တဖၣ်ဘၣ်. အဝဲသ့ၣ်တဖၣ်န့ၣ် ခဲအံၤဖဲအဆၢကတီၢ်ခဲန့ၣ် စဲးလံာ်ခဲန့ၣ်လီၤ. မ့ၢ်တဲဒ်ဒီး ဒီးမ့ၢ်မးန့ၣ် အတၢ်လိၣ်မးန့ၣ် ဆိုတော့ နာ်က့နအိၣ်လၢ ကၠီၤယံာ်ဘျီ နပှၤလၢကဟါမၢ်ကယၤလၢာ်လီၤ. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးက့ၤ, ဒီးပဝဲသ့ၣ်တဖၣ်ဒ်တမ့ၢ်လၢပသ့ဘၣ်. ပဝဲသ့ၣ်တဖၣ်တမ့ၢ်လၢပမၤတၢ်မနုၤမးဘၣ်ဘၣ်, မ့တမ့ၢ်လၢကစၢ်ယွၤအဃိန့ၣ် အိၣ်ဒၣ်ပဖးတၢ်ကစၢ်အကလုၢ်ကထါ ဒီးပဃ့တၢ်ကစၢ်အကနဲၣ်ပှၤကျဲ, ဒီးဒ်ယွၤအသးစီဆှံကသိၣ်လိပှၤအသိးန့ၣ်, ပဝဲသ့ၣ်တဖၣ်ပဖးတၢ်ကစၢ်အကလုၢ်ကထါ, ဒီးပဃုအခီပညီ, ဒီးဒ်ယွၤအကလုၢ်ကထါနဲၣ်ပှၤကျဲအသိး ပတဲဒၣ်တၢ်ဂ့ၢ်ဖိသ့ၣ်တဖၣ်လီၤ. အဃိန့ၣ် ပဝဲနာ်က့ဘၣ်ပလီၢ်ပကီသး ပသုတမ့ၢ်ကီစဲးလံာ်တဂ့ၤန့ၣ်, ဘၣ်ပလီၢ်ကီပသး လၢတၢ်သ့ၣ်တဖၣ်အံၤအဖီခိၣ်. အဃိန့ၣ် ပထံၣ်ဘၣ်စိၤဆၢကတီၢ်ခဲအံၤ တၢ်ဟဲအကလုာ်ကလုာ်လီၤ. စီၤတၢ်ဂ့ၢ်တနီၤနီၤဒ် ဒီခိၣ်နၢ်လၢဒ်ပအဲၣ်လီၤမးခဲလၢာ်ခဲဆ့န့ၣ် ပဖးတၢ်တကဲတကဲန့ၣ် ပမ့ၢ်တဲတီတီလီၤ. ပဝဲဘျၢထံခရံာ်ဖိန့ၣ် သးအံၤဒၣ် ကဲကနၣ်တၢ်သးအံၤဂၤလီၤ. တၢ်သးအံၤဘျၢထံခရံာ်ဖိတၢ်သးအံၤဟဲထီၣ်နါစိၤဘၣ် တၢ်မၤတထီၣ်န့ၣ်, ဒီးတၢ်သးအံၤလၢပသးအံၤ praise and worship ခဲအံၤန့ၣ်အိၣ်ဒၣ် denomination အဂၤသ့ၣ်တဖၣ် လၢပတဲဒၣ်တၢ်ဘူၣ်တၢ်ဘါသ့ၣ်တဖၣ်လီၤ. အဃိန့ၣ် မ်တၢ်ဂ့ၢ်တနီၤနီၤကန့ၣ် အန့ၣ်မ့ၢ်တၢ်တခါလၢ ပဝဲသ့ၣ်တဖၣ်ပမ့ၢ်ကွၢ်ဒီး တကြၢးတဲစ့ၢ်ကီးဒီးပာ်လီၤ. အဃိန့ၣ် အအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး. အဃိန့ၣ်တဲဒၣ်မလဲၣ် ပလီၢ်သုသး ပှၤကဟဲလၢခရံာ် ကဟဲဒၣ်ကတဲဒၣ်ကစၢ်ခရံာ်လီၤ. ဘၣ်ဆၣ်ကမၤတုၤတၢ်လၢတၢ်လီၤလးတုၤဒၣ်လဲာ် ကလီန့ၢ်ပှၤပတီၢ်မုၢ်ဒ်ပတဲဒဲးလၢ ကလီန့ၢ်တုၤဒၣ်လဲာ်လၢတၢ်မလဲၣ် ပှၤလၢဘၣ်တၢ်ဃုထၢအီၤသ့ၣ်တဖၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်အံၤလၢတၢ်မၤသးအပူၤန့ၣ် သ့ၣ်ညါ တၢ်လၢပဝဲသ့ၣ်တဖၣ်ပဘၣ်က့ၤန့ၢ်သါတၢ်အိၣ်တခါ နဖှံတၢ်အသိးဒုး နကဘၣ်က့ၤကူၣ်လီၤ. နကဘၣ်က့ၤကူတၢ်တၢ်လၢနဖှံန့ၣ်လီၤ. နကူပှၤကညီတၢ်တသ့ဘၣ်. အဃိန့ၣ် ပဝဲသ့ၣ်တဖၣ်အံၤ ပကကွၢ်က့ၤ လံာ်စီဆှံပူၤဒီးတၢ်လၢကစၢ်ယွၤအကလုၢ်ကထါပာ်ဖျါဝဲဒၣ် တဟါညါအံၤန့ၣ် 1 ကရံၣ်သူး အဆၢဒိၣ် 15 အဆၢဖိ 50, 1 ကရံၣ်သူး 15 အဆၢဖိ 50 န့ၣ် ဖဲန့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ် 1 ကရံၣ်သူး 15 အဆၢဖိ 50 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်. ဒီပုၢ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်သွံၣ်ဒီးတၢ်ညၣ်န့ၣ် န့ၢ်ဘၣ်သါယွၤအဘီအမုၢ်တသ့ဘၣ်, ဒီးတၢ်အုၣ်သံန့ၣ် န့ၢ်ဘၣ်သါတၢ်တအုၣ်သံဘၣ်န့ၣ်တသ့ဘၣ်. ဆဲး တနံၤညါအံၤဘၣ်ဃးဒီးတၢ်မုာ်ဖံးမုာ်ညၣ်အဃိ, တနံၤညါအံၤဘၣ်ဃးဒီးတၢ်တတီတလိၤသ့ၣ်တဖၣ်ဒ်စ့ဆါ, အဝဲသ့ၣ်တန့ၢ်သါမူခိၣ်ဘီမုၢ်နီတဂၤဘၣ်. အလံာ်စီဆှံတဲပှၤရှဲမးရှဲလီၤ. မ့မ့ၢ်လီၤတၢ်ဟဲလၢတၢ်ညၣ်, မ့မ့ၢ်လီၤတၢ်ဟဲလၢမုာ်ဖံးမုာ်ညၣ်ဘၣ်ဃးဒီးဟီၣ်ခိၣ်ဒ်တနံၤညါအံၤမူခိၣ်ဘီမုၢ်ဒ်ဘၣ်မလဲၣ်, န့ၢ်သါဝဲတသ့ဘၣ်. အဃိပဝဲသ့ၣ်တဖၣ်အံၤန့ၣ် ဖဲစီၤနံၤကဒ့မူး အဝဲဒၣ်လဲၤထံၣ်ဒီးကစၢ်ခရံာ်လၢဟါခီအဆၢကတီၢ် လဲၤပိာ်တ့ၢ်တဘူၣ်ဘိ, တဲဝဲဒၣ်ပကွၢ်နတၢ်မၤ, ဒီးတၢ်လၢနမၤသ့ၣ်တဖၣ်အံၤန့ၣ် မ့တမ့ၢ်နမ့ၢ်ယွၤအဖိခွါနမၤတသ့ဘၣ်. ဖဲန့ၣ်ကစၢ်ခရံာ်တဲအီၤလဲၣ်, မ့ၢ်ဧါ, တတဲအီၤတဘၣ်, ကစၢ်ခရံာ်တဲလဲၣ်, စီၤနံၤကဒ့မူး တဲဝဲဒၣ်ဒ်လဲၣ်, နမ့ၢ်တအိၣ်ဖျဲၣ် 20% ဘၣ်ဒီး နထံၣ်ဘၣ် မူခိၣ်ဘီမုၢ်တသ့ဘၣ်, နရှဲလီၤမးန့ၣ်. အခီပညီန့ၣ် တနံၤအံၤပှၤကညီဒ်ကျဲးစၢး တုၤဒၣ်လဲာ်လၢကမၤန့ၢ်တၢ်အုၣ်က့ၤခီၣ်က့ၤ သ့ဒ်တန့ၢ်နီတဂၤ, လဲၤထီၣ်လၢမူခိၣ်ဘီမုၢ်ပှၤကညီမၤတသ့နီတဂၤ ဘၣ်ဆၣ်တနံၤညါအံၤ နမ့ၢ်အၢၣ်လီၤယွၤအဖိခွါလၢအမ့ၢ်ဒၣ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဒ်န့ၣ်, ယိၤဟၣ်အဆၢဖးဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, နကန့ၢ်သါဝဲဒၣ် မူခိၣ်အဘီမုၢ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်လၢတၢ်တတီတလိၤဒ်န့ၢ်သါ ယွၤအဘီမုၢ်တသ့ဘၣ်. အဃိန့ၣ် ပဝဲပဖှံတၢ်ခဲန့ၣ် မ့ၢ်ပဖှံတၢ်လၢတၢ်တီတၢ်လိၤဧါ, မ့ၢ်ပဖှံတၢ်နီၢ်နီၢ်ဧါ, မ့ၢ်မၤလၢတၢ်ကၢၣ်တၢ်ကျူဧါ, ကစၢ်ယွၤဒ်သ့ၣ်ညါဝဲခဲလၢာ်ခဲဆ့လီၤ. အဝဲဒ်တဲပှၤလီၤတံၢ်လီၤဆဲးအံၤ, တၢ်ဘၣ်ဃးဒီးမုၢ်ဖံးလၢညၣ်တဖၣ်, တၢ်လၢထီၣ်လၢဖံးညၣ်တဖၣ်အံၤန့ၣ်, ဟီၣ်ခိၣ်တဖၣ်အံၤန့ၣ်, န့ၢ်သါမူခိၣ်တသ့နီတခါဘၣ်. တဲပကွၢ်ကဒီးဖဲကလၤတံ အဆၢဖးဒိၣ် 5 အဆၢဖိ 19 တုၤလၢ 21, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ကလၤတံ အဆၢဖးဒိၣ် 5 အဆၢဖိ 19 တုၤလၢ 21, အဝဲတဲဒီးအသီတမျိုးဒီးအံၤ, လၢပကပာ်သူၣ်ပာ်သး, လံာ်ကလၤတံ ပမ့ၢ်ထံၣ်ဒီး ပကဖးသကိး ကလၤတံ အဆၢဒိၣ် 5 အဆၢဖိ 19 တုၤလၢ 21 တဲဒၣ်ပှၤသ့ၣ်တဖၣ်အံၤန့ၣ်, မ့ၢ် ဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်တခါအံၤန့ၣ် မ့ၢ်တၢ်တခါလၢလံာ်စီဆှံပာ်ဖျါ, ခံခါတခါ, တၢ်အဲၣ်တလ့ၤအဲၣ်တဘီ, တၢ်တခါအံၤတၢ်အဲၣ်လၢတကဆှီဘၣ်, တၢ်သးကတၢၢ်ဟ့ၣ်, တၢ်သးကတၢၢ်ခါအံၤန့ၣ် ဖးဆှဲန့ၢ်ဧါ, တန့ၢ်ဘၣ်, ကဲဆဲးဒီး, တၢ်ဘါတၢ်ဂီၤ, ဒီးတၢ်ဟိးတၢ်ယီၤ အခီပညီန့ၣ်မ့ၢ်ဒၣ် အတၢ်လၢကဝံၣ်စိတၢ်, ဒီးထီဒုၣ်ထီဒါ ပာ်နီၤ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်အသး, အခီပညီတၢ်သူၣ်က့ၣ်သးကါ, လၢခံတခါတၢ်မနုၤလဲၣ်, တၢ်သူၣ်ဒိၣ်သးဟ့, တၢ်တခါအံၤနာ်က့ အိၣ်ဒ်လၢပပူၤအဖၢလီၤကီး တၢ်ခါတသံနီတဘျီန့ၣ်, ဒီးတၢ်ခါမနုၤလဲၣ်, တၢ်ဂ့ၢ်လိာ်ဘှီလိာ် အအံၤနာ်က့ အိၣ်တုၤလၢလံာ်စီဆှံကၠိကရဲၣ်လီၤ. လၢခံတခါတၢ်မနုၤလဲၣ်, တၢ်လီၤမုၢ်လီၤဖး တမုာ်ဘၣ်, လၢခံတခါတၢ်မနုၤလဲၣ်, တၢ်စုတလီၤဃုာ်ဘၣ်, အဃိသုအကျိုးကို ငြိုဆူသော, ပှၤတနီၤနီၤန့ၣ် တမ့ၢ်လၢမၤကီမၤခဲမတၤမး, ဘၣ်ဆၣ်ပှၤကဒိၣ်ထီၣ်ထီထီၣ်ဒံးဘၣ်မနုၤလဲၣ်, တကဲဝဲ, သုအကျိုးကို ငြိုဆူခြင်း, တၢ်သးကါ လၢခံခါတၢ်မနုၤလဲၣ်, တၢ်မၤသံပှၤကညီ, တၢ်အီမူၤသံးပာ်ဒီးနၤဧၢ, တၢ်ခါတၢ်မနုၤလဲၣ်, တၢ်မၤပှဲၤ, အဃိသတးန့ၣ် လီၤပျံၤ, ဒီးအဂၤတခါတၢ်မနုၤလဲၣ်, တၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးဘၣ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ် ဒ်န့ၣ်တဖၣ် တန့ၢ်သါယွၤအဘီအမုၢ်ဘၣ်. သုကနၣ် ပကန့ၢ်သါယွၤအဘီအမုၢ်တဂၤဂၤ ပတဘျးနီတဘီ, သးတလိၣ်တၢ်နီတဘီ, တဘျးဃးတဲတဂ့ၤ, အသးတလိၣ်တၢ်နီတဘီဘၣ်. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤလီၤတံၢ်လီၤဆဲး မ့ၢ်တဘျး ဘျးလီၤအါထံၣ်လီၤ တၢ်နမ့ၢ်ပှၤကညီနတလၢတပှဲၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်မံအိၣ်ဝဲဒၣ် သးသ့ၣ်တဖၣ်အံၤဒုး နတန့ၢ်သါ မူခိၣ်အဘီအမုၢ် အဃိန့ၣ်ကျဲးစၢးဒ်တမ့ၢ်ကန့ၢ်ဘၣ်. အဃိန့ၣ် ကဲကွၢ်ခံကရံၣ်သူး အဆၢဖးဒိၣ် 9 အဆၢဖိ 6 တုၤလၢ 7, အတခါဒ်လံာ်စီဆှံစဲပနၢ်ဟူဒၣ်ထီဘိလီၤ. ခံကရံၣ်သူး 9 အဆၢဖိ 6 တုၤလၢ 7, ဖဲပကထံၣ်ဘၣ်ဒၣ် တဲဝဲဒၣ်တၢ်မနုၤလဲၣ်. ခံကရံၣ်သူး 9 အဆၢဖိ 6 တုၤလၢ 7, ခံကရံၣ်သူး 9 အဆၢဖိ 6 တုၤလၢ 7 တဲလဲၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးတၢ်စ့ၢ်ကီး, ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ဒ်အတိၢ်ဝဲလၢအသးကံၢ်ပူၤအသိးန့ၣ်, တမ့ၢ်ဘၣ်လၢတၢ်သးအုးဒီး တၢ်မၢဆူၣ်ဘၣ်ဒီး မ်အဟ့ၣ်တၢ်ကိးဂၤဒဲးန့ၣ်တက့ၢ်. အခဲအံၤသုကနၣ် ပဖှံတၢ်မနုၤဒ်လဲၣ် လၢပကကူးတၢ်ဘၣ်. နတဖှံတၢ်နီတမံၤဒ်တၢ်မနုၤလဲၣ်, တၢ်မနုၤမးတမ့ၢ်နကကူးဘၣ်ဘၣ်နီၤ. အဃိန့ၣ်ခဲအံၤန့ၣ် ပမ့ၢ်က့ၤထီၣ်ဘၣ်ပူၤလၢမူခိၣ်, ပမ့ၢ်က့ၤထီၣ် ပက့ၤထီၣ်လီၤမး, တၢ်သံကွၢ်တခါအံၤပကဘၣ် ကဲနဖှံလံတၢ်သးခုကစီၣ်ချံလၢမတၤသ့ၣ်တဖၣ်အိၣ်လဲၣ်. ပဝဲသ့ၣ်တဖၣ် ပဖှံတၢ်သးခုကစီၣ်ချံပှဲၤဖျၢၣ်လံလဲၣ်. တဖှံဒံးဘၣ်, မ့ၢ်တဖှံဒုးကူးစ့ၢ်အိၣ်ဧါ, ကူးစ့ၢ်တမ့ၢ်ကိးဂၤဒဲး မ့ၢ်ကူးစ့ၢ်တအိၣ်လီၤ တၢ်တခါဖးနးနီၤ. အဃိန့ၣ် တနံၤညါအံၤ တၢ်လၢနဖှံတၢ်အချံ မ့ၢ်စှၤဒ်နကကူးဘၣ်တၢ်စှၤန့ၣ်လီၤ. အဃိန့ၣ် ပကပာ်သူၣ်ပာ်သး လၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. အဃိန့ၣ်တနံၤညါအံၤ တၢ်လၢပကဘၣ် ပိာ်ထွဲက့ၤ လံာ်စီဆှံသိၣ်လိပှၤလီၤတံၢ်လီၤဆဲး, မုၢ်ကလံာ်စီဆှံလၢပထမပမၤလိအီၤန့ၣ် မုၣ်ကီၤလံၢ်န့ၣ် အဝဲဒၣ်မၤတၢ်ဒ်န့ၣ်လီၤ. ဒီးအဝဲကက့ၤကူးဘၣ်ဝဲဒၣ်လရာ်လီၤ. စိၤဒီးဖဲပှၤလၢအဖှံတၢ်စှၤမ့ၢ်ဂ့ၤ, ပှၤလၢအဖှံဝဲဒၣ်တၢ်တဘၣ်ကစၢ်ယွၤသးသ့ၣ်တဖၣ်အံၤ, တၢ်တခါအံၤအဘူးအလဲဒ်ကက့ၤခီၣ်ဘၣ် ဒ်နဖှံတၢ်အသိးနကကူးဘၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသးဒ်လဲၣ်. တနံၤညါအံၤပသုတမ့ၢ်ပှၤသ့ၣ်တဖၣ်လၢအမၤတၢ်ကၢၣ်ကျူကၢၣ်ကျူလၢကစၢ်ယွၤတၢ်မၤ, ကမ့ၢ်တၢ်ဘၣ်ကစၢ်ယွၤအသးဘၣ်မၤဒ်လဲၣ်န့ၣ် ပကဘၣ် အ့းဖ့းစူးအဆၢဒိၣ် 2 အဆၢဖိ 10, အ့းဖ့းစူးအဆၢဒိၣ် 2 အဆၢဖိ 10 န့ၣ် ဖဲလံာ်စီဆှံသိၣ်လိပှၤဒ်လဲၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ် လၢယွၤကတဲာ်ကတီၤပာ်လၢ ပကလဲၤတၢ်လၢအပူၤန့ၣ်လီၤ. တနံၤညါအံၤကစၢ်ယွၤပာ်မူနၤ ဒီးပှ့ၤက့ၤနၤလၢခရံာ်အံၤန့ၣ် တနံၤညါအံၤအဝဲဒၣ်ဘၣ်အသးလၢပကမၤတၢ်ဂ့ၤ, ပကမၤတၢ်ဂ့ၤတဖၣ်, တၢ်ဂ့ၤ လၢပဝဲသ့ၣ်တဖၣ်ပမၤအီၤသ့ၣ်တဖၣ်အံၤ, ခဲက ပကထံၣ်ဘၣ်ဝဲဒၣ်လၢလံာ်စီဆှံခါအံၤက conclude က့ၤဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၤသ့ၣ်တဖၣ်. စီၤတနံၤအံၤပဝဲသ့ၣ်တဖၣ် တၢ်ဂ့ၤ, အဃိန့ၣ် ပဖုသရၣ်မူလၢၢ်တဲဝဲဒၣ်ထီဘိလီၤ. လၢ အဝဲလဲၤမၤတၢ်လၢ ဖးအမီၣ်လမၠဲၣ်, လဲၤလၢဖးအမီၣ်လမၠဲၣ် ခါန့ၣ်ထံၣ်ဝဲဒၣ်လူၤပၠိၣ်ကၠံတဂၤ, လူၤပၠိၣ်ကၠံတဂၤန့ၣ် ကဲဒိၣ်လီၤတလီၢ် တထ့ တၢ်လၢတၢ်ပှဲၤလီၤ. တနၤန့ၣ် အဝဲဒၣ်မံမီၢ်ဝဲဒၣ်, တနၤန့ၣ် အဝဲမံမီၢ်ဝဲဒၣ် လၢအဝဲက့ၤထီၣ်ဝဲဒၣ်ဆူမူခိၣ်န့ၣ်လီၤ. ဒီးက့ၤဝဲဒၣ်လၢမူခိၣ်န့ၣ် ကွၢ်တၢ်ခဲလၢာ်ကပဒူၣ်ပရိတၢ်လၢမူခိၣ်န့ၣ် မုၢ်နၤဒိၣ်ဘၣ်နီၤ, တၢ်ကပီၤ ဒီးတၢ်ခံး, တၢ်ခံးတအိၣ်ဘၣ်. ဆိဒီးတၢ်မနုၤ ပထံၣ်ဘၣ်လၢတၢ်မနုၤ အိၣ်ဒၣ် တၢ်အမုာ်အလီၢ် မဲာ်ထံတအိၣ် ဆိဒီးကပျီၣ်မနုၤယါ, တၢ်ကပီၤ တၢ်သွံၣ်သးစၢ ယွၤအလၤကပီၤ ကလုၢ်ဘၢဝဲဒၣ်တၢ်လီၢ်တခါအံၤ ကပျီၣ်ထဲလဲၣ်. မ့ၢ်ဝဲဘၣ်စ့စါလၢတၢ်အပျီၣ်အဂၤလီၤ. စ့စါစါကွၢ်မူခိၣ်ဝဲမုၢ်အတၢ်ပျီၣ်နသးမံယၤစါကွၢ် နကၤဒီးအီက့ၤဝါဝါဖိ ဖဲယကွၢ်သရၣ်မူခိၣ် လၢမူခိၣ်ဖိအသိး နက့ၤသးဝံၣ်ဆိတၢ် အိ ဖဲတခါယထံၣ်ပသ့ၣ်မူခိၣ်ကလူးသ့ၣ်တဖၣ် အိ သရၣ်မုၣ်မူခိၣ်န့ၣ် က့ၤသးဝံၣ်တၢ် တၢ်နသးမၤတပှၢ်နီတဘျီန့ၣ် ကပျီပသ့လီၤ. ပဝဲပတစ့စါဘၣ်, ပစ့စါလီၤခဲမုၢ်ဆ့ၣ် ပကဘၣ်အီၣ်တၢ်မလဲၣ်, ပစ့စါကွၢ်လီၤ မ့ၢ်ပကဘၣ်လဲၤပာ်ခူသူၣ်အီၤဒီးပဖိသ့ၣ်တဖၣ်ဖဲလဲၣ်. အဃိန့ၣ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ မံမီၢ်ဝဲဒၣ်ဘျီန့ၣ် က့ၤထံၣ်လၢမူခိၣ်ဘီမုၢ်လီၤ ပှၤဟံၣ်တဂၤဂ့ၤတဂၤဂ့ၤ တၢ်ဆၢက့ၤပှၤခးခးသီကိးဖျၢၣ်ဒဲးလီၤ. ဘၣ်က့ၤတၢ်ဖိသၣ်တဂၤ ပှၤ interview နက့ၤထီၣ်လၢမူခိၣ် အခါနထံၣ်နဟံၣ်ဒံးဧါ တၢ်ထံၣ် တၢ်တၢ်အိၣ်ဒံးလီၤ ပျ့ၤဘျါတခီ ဒီးတြဲၤတကပၤလီၤ. အံၤတဂၤဟံၣ်ဒံးဖးနးဒံး ဝဲပယီၤမ့ၢ်ထံၣ်န့ၣ်အိၣ်ယၤ အဃိန့ၣ် သုအံၤမတၤဟံၣ်လဲၣ် တၢ်အံၤနဟံၣ်ကပၤလဲၣ် အန့ၣ်မ့ၢ် လဲၣ်သဲးတဂၤဟံၣ် အဃိတၢ်တဂၤဟံၣ်ဒၣ်လီၤဃိလီၤပှီၢ်လီၤ တၢ်ဖံတဂၤတၢ် လၢမူခိၣ်ဘီမုၢ်ဟံၣ်ဖးဒိၣ်ဒိၣ် ညါယဟံၣ်အီၤ မ့ၢ်ဟံၣ်ဒိၣ်ဒံး အလါဟီၣ်ခိၣ်ချၢယဟံၣ်ဖးဒိၣ်ယံၤဒီး ယတအိၣ်ဆ့အိၣ်ထံ ဘၣ်မနုၤမူခိၣ် ယတဲနတဆှၢဒီးတၢ်နီတမံၤဒံးအဃိ မ့ၢ်ဝဲပဆှၢဒီးလံတၢ်မနုၤလံလဲၣ်. အဃိန့ၣ် ဖဲလံာ်စီဆှံတဲ တၢ်မၤဂ့ၤတဖၣ် ကပိာ်ထွဲပခံန့ၣ်လီၤ. ဖဲလံာ်တၢ်လီၣ်ဖျါ 14 ဆၢဖိ 13 တၢ်မၤဂ့ၤသ့ၣ်တဖၣ်ကပိာ်ထွဲနခံလီၤ. ဖဲန့ၣ်ဘျီန့ၣ် အဝဲဖုးသ့ၣ်နီၣ်လီၤ အိၣ် သူၣ်အူသးကဲၤ လၢယဟံၣ်တအိၣ်ဒံးဘၣ်, ယဟံၣ်တအိၣ်ဒံးဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ဟီၣ်ခိၣ်တခါတၢ်အပှ့ၤထီၣ်ပသ့ၣ်ဂၤ ပဟံၣ်ကိၣ်တညီလၢ် ပှၤလၢအဟံၣ်အိၣ်ဃာ်တၢ်ဒ်စံးပ့ၤမီၣ်န့ၣ် ယတဲယမါတလိၣ်ဧါ, ယမ့ၢ်သ့ဒီးငါအိၣ်ယၤဟံၣ်လီၤ. ဘၣ်မနုၤအဃိလဲၣ် တလိၣ်ဟံၣ် ဟီၣ်ခိၣ်ချၢန့ၣ်ဘၣ်မနုၤလဲၣ် မုၢ်တနံၤကဒံကဒံဖျိလီၢ်ကီစံးယၤကံ ပကမၤလၢတၢ်သးခုကစီၣ်လၢအဂၤ အဃိန့ၣ် ခဲအံၤပကထံၣ်ဘၣ် ခဲအံၤသုတသ့ၣ်ညါ ယစးမၤဒီးတၢ်တခါ ယစး ကစၢ်ယွၤဧၢ တၢ်ဘါယွၤကၠိတဖျၢၣ်အံၤ ပမ့ၢ်ကွၢ်ဝဲဒၣ်အပလၢ်လၢပှၤယီၢ်လီၢ်န့ၣ် ကဲထီၣ်အပူၤတနီၤ သ့ၣ်ဖးတနီၤ အဃိကစၢ်ဧၢ မ့ၢ်ဘၣ်နသးဒ် နက့ဒ်ပှၤအါဂၤဒ်ဘၣ်ဃ့ၢ်မှံဟးဖျိးလီၤ. ဘၣ်ဆၣ်မ့ၢ်ဘၣ်နသးဒ် တၢ်မိၣ်မၤဘျ့က့ၤကီးပသး ပယီၢ်တၢ်ကီၢ်မ့ၢ်ဒုး တနီၤနီၤသ့ၣ်ဖး တနီၤနီၤကဲထီၣ်အပူၤလံ ဘၣ်ထုကဖၣ် တယံာ်လၢၤဘၣ် 21 သီလီၤ. စီၤဒၤနံးယ့လး ဆိဒီးပထံၣ်ဘၣ်ဝဲလၢတၢ်မနုၤလဲၣ်. အဃိန့ၣ် ပဝဲသ့ၣ်တဖၣ်တနံၤညါအံၤ တၢ်လၢတၢ်မိၣ်မၤဂ့ၤပသးတၢ်ဝီ အခဲအံၤပသရၣ်မုၣ်ဒီးအဒူၣ်ဖိထၢဖိတဒူၣ်န့ၣ် ဒီးနမ့ၢ်ဒၣ်လီၤသးကညီၤလီၤ. ယကနၣ်ပမၤအံသးတဲဒီးယဲန့ၣ် ယသးတမုာ်နာ်က့ ယစံးစၢ် တၢ်ခါဘျီကလုာ်လၢအကယၤ အဝဲတဲဝဲဒၣ်အဖိလံၤဒ်လဲၣ်န့ၣ် ဖိသ့ၣ် သုမ့ၢ်လၢတၢ်ဘါကၠိန့ၣ် မၤပျၢ်ဃာ်သုက့ၤစးခဲလၢာ်ခဲဆ့လၢတၢ်အံၣ်တၢ်စံၣ်ခဲလၢာ် သုမ့ၢ်က့ၤလၢန့ၣ်လၢန့ၣ် တအိၣ်လၢၤ တၢ်ဝဲသ့ၣ်အပှၤအါ အတၢ်လီၢ်ဖိတဖျၢၣ်န့ၣ် ပှဲၤလံ. အဃိယစံးအီၤ ပဘၣ်မၤဒံးအိၣ်ဒံးအံၤတခါဒံး ဘၣ်မနုၤလဲၣ် ဆိဒီးပထံၣ်ဘၣ်လၢတၢ်မနုၤလဲၣ် တၢ်လၢပကဘၣ်မၤဂ့ၤက့ၤတၢ်လၢပခိၣ်ပဃၢၤသ့ၣ်တဖၣ်အိၣ်အါမး. အဃိန့ၣ်တနံၤအံၤ တၢ်မၤဂ့ၤခါနမၤမ့ၢ်တဘၣ်ဟဲတဲယၤ ယကပျၢ်နၤ အိၣ်ဘှီ ဒ်သိးနဟံၣ်ကဒိၣ်ဂီၢ် ယမၤစၢၤနၤသ့ ဟဲလၢယအိၣ် ပှၤဒီးထီၣ်လံာ်စီဆှံယအိၣ်ဘှီ ပှၤဆၢယဝဲၢ်တဂၤဆၢဖိ ဘျးမၤဆၢဒီးနဖိဒိၣ်ဝဲ ဟ့ၣ်ခီခီမကိၢ်ခီခီဆၢကီး ညီဝဲဂၤ 10 လံက့ၤကွၢ်ကိၣ်တရံးပာ်တရံးသးလဲၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ် တၢ်မၤဂ့ၤတခါမ့ၢ်အိၣ်ပာ်ပာ်လ့ၤလီၤ. ဘၣ်ဆၣ်တနံၤညါအံၤ တၢ်လၢအိၣ်ပာ်တရံးပှၤတခါအံၤ ပမ့ၢ်တမၤဘၣ်ဒ်တနံၤညါအံၤ ကစၢ်ယွၤအတၢ်တိာ်တလၢထီၣ်ပှဲၤထီၣ်ဘၣ်. ကစၢ်ယွၤပာ်မူနၤလၢဟီၣ်ခိၣ်တဘ့ၣ်အံၤ လၢနကမၤဂ့ၤတၢ် တမ့ၢ်နကဟးမၤရှုံးမၤရှဲတၢ်ဒီးနကဟးမၤအ့ၣ်လိာ်တၢ်ဘၣ်. အဃိန့ၣ် တနံၤအံၤ ပကပာ်သူၣ်ပာ်သးက့ၤဖဲ ဖဲမ့ၢ်အဝဲဒၣ်ဟဲက့ၤ ဒီးလဲၤဝဲဒၣ်လၢသးပှၢ်ဆရာမတဂၤအအိၣ်န့ၣ်တဲ, အဖံဧၢ, ယလဲၤထီၣ်လၢမူခိၣ်န့ၣ် နဟံၣ်ဖးဒိၣ်ယံၤ, ယဟံၣ်တအိၣ်ဒံးဘၣ်, အဃိန့ၣ်မ့ၢ်နမၤအီၤတၢ်မနုၤလဲၣ်, အဖံတဲပိာ်အံၤခံ, ဒီးခီအဖံဝံၤဒီးတဆၢက့တသၢ, တၢ်သးပှၢ်ဆရာမစ့ၢ်မ့ၢ်အသးကပှၤကကးဒီးယံာ်ဘိဖိ, အနီၢ် မ့ၢ်အီၤတမ့ၢ်အီၤတဲဘၣ်, ယဲယမ့ၢ်အီၤကကးဒီးယံာ်ဘိဝါဖိ အပလီၢ်ကတကူတစဲး, ယဲယမ့ၢ်အီၤကွၢ်တံၢ်လီၤ, မ့ၢ်အီၤတမ့ၢ်အီၤတဲဘၣ်, စီၤတဲပိာ်အံၤခံဒီးစီၤရတၢ်မနုၤလဲၣ်, ဆၢက့ဝဲဒၣ်လဲၤ အဘျီန့ၣ်မံလဲၤတုၤလၢပှၤအဆါ, ပှၤဖဲမံဒိၣ် အဝဲဒၣ် လဲၤဒုးအိၣ်ဖျဲၣ်ဝဲ, ဖူန့ၢ်ဝဲကသံၣ်ကသီ ကွၢ်ထွဲကကနန ပှၤမံအထိၣ် တလိၣ်ဘၣ် တၢ်ယမၤသ့န့ၣ်အိၣ်လီၤအံၤလီၤ, လဲၤတုၤလၢပှၤဆူးပှၤဆါ, ကျ့န့ၢ်ဝဲသနၢ်ခါ, တၢ်တဂၤဒၣ် အဟံၣ်ကဒိၣ်စဲဃဲၤ ဖဲန့ၣ်လီၤ တဲဒၣ် လူပျိုကြီး သူဌေးတဂၤန့ၣ်, အဝဲဒၣ်အဖံတဂၤမံသးကျ့ဝဲဒၣ်သနၢ်ခါလီၤ, ဖံဘၣ် ပျဲယမၤအံၤတသ့, နဟံၣ်ဖးဒိၣ်ကံ, ယဟံၣ်တအိၣ်ဒံး, အဝဲဟံးဒီးဒၣ်ကျ့, မံသးမး အဖံဘၣ်ယကမၤန့ၢ်နၤ, တဲလီၤလၢနထးခိၣ်လီၤ တၢ်အဂၤယကမၤန့ၢ်နၤခဲလၢာ် ယသးလီၤဟံၣ်လၢမူခိၣ် ဒ်သိးနၤအသိးလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကပာ်သူၣ်ပာ်သး သရၣ်ဒိၣ်အဟ့, ပှၤမံမီၢ် သရၣ်ဧၢ ပမံမီၢ်လၢနဟံၣ်ဝံၤလံသၢဂၤဒီးအသံလီၤ. ယဲဒုးကိးညါ ပတၢ်မၤတမံမီၢ်ယဟံၣ်ဝံၤလံ မ့ၢ်ယဟံၣ်, အဃိသတးန့ၣ် တနံၤညါ မ့ၢ်ယပၢ်စ့ၢ်မံမီၢ် သရၣ်ဧၢ ပထံၣ်လၢနဟံၣ်ဝံၤလံ ဒီးအဝဲတအံၤဘၣ်သံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဟီၣ်ခိၣ်ချၢဒီးဟံၣ်ဒိၣ်မူခိၣ်ဒီးဟံၣ်ဒိၣ်ဒံးဂၤစံးတပံၤဧါ, အဃိဘၣ်ပာ်သူၣ်ပာ်သးစ့ၢ်ကီး မၤဂ့ၤတၢ် ပမၤဂ့ၤတၢ်အဃိန့ၣ် တနံၤညါအံၤ မ့ၢ်တၢ်တခါလၢအဘၣ်ကစၢ်ယွၤအသးန့ၣ်လီၤ. ကဲ လံာ်စီဆှံတီတတီၤ လၢပကဘၣ်မၤန့ၣ် အတခါမုၢ်ကဒီး တၢ်မၤလၢအဖျါလၢခိ လၢပဘၣ်မၤ ခံခါတခါ ရိမ့ၤ 12 အဆၢဖိ 2, ရိမ့ၤ 12 အဆၢဖိ 2 ဖဲပကထံၣ်တၢ်မနုၤလဲၣ်, ရိမ့ၤ 12 အဆၢဖိ 2 န့ၣ် ပမ့ၢ်ထံၣ်ပဖးသကိး အတခါဒ်မ့ၢ်ဒၣ်တၢ်လၢပဘၣ်မၤက့ၤလၢပနီၢ်ခိအိၣ်နီၢ်သးအဂီၢ်န့ၣ်လီၤ. တဲဒၣ်လဲၣ်, ဒီးသုတအိၣ်ဒီးပှၤအံၣ်တဃာ်ဖိအက့ၢ်အဂီၤတဂ့ၤ. ပှၤအံၣ်တဃာ်ဖိန့ၣ် သုနၢ်ပၢၢ်ဒ်လဲၣ်. ပှၤအံၣ်တဃာ်န့ၣ် ဖဲန့ၣ်တဂၤအခီပညီပာ်အံၤမး ယတနၢ်ဟူတၢ်နီတမံၤ ယနၢ်ဘျီတသ့ဂ့ၤလၢၤဘၣ် ယလဲၤသိၣ်လိအူမုၢ်စိအံၤဘျီ ယဂၤယအူမုၢ်စိတၢ်ကူပီၣ်ယ အံၣ်တဃာ်, အံၣ်တဃာ်မး, တၢ်အံၣ်တဃာ်အဂီၢ်, အခီပညီပအိၣ်မူန့ၣ် ခံတဃာ်အဂီၢ်ပာ်, ခဲကိာ်တဃာ်အဂီၢ်လဲၣ်, ကစၢ်ယွၤမၤန့ၢ်ပှၤဝံၤလံမး. အခီပညီသုတအိၣ်မူဒီးပှၤအံၣ်တဃာ်ဖိ, အခီပညီန့ၣ် တၢ်တဘျီအံၤလၢအဝဲသ့ၣ်အိၣ်မူလၢဟီၣ်ခိၣ်တခါအံၤန့ၣ် အံၣ်တဟီၣ်ခိၣ်တခါအံၤအဂီၢ်လီၤ. အံၤပမ့ၢ်ကွၢ်ဝဲဒၣ် လံာ်စီဆှံတနီၤပာ်ဖျါဝဲဒၣ်, အခီပညီန့ၣ် အဝဲသ့ၣ်အိၣ်မူဝဲဒၣ်န့ၣ် တၢ်မုၢ်လၢ်ဆူညါလၢဘၣ်ခဲကိာ်တဃာ်အဂီၢ်တအိၣ်လၢၤ, အိၣ်လၢအအံၣ်တဃာ်လီၤန့ၣ် တဲဝဲဒၣ်, အအံၣ်တဃာ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ. အနီၢ်န့ၣ် ပဝဲန့ၣ် ဖဲပဘျၢထံတဂၤန့ၣ် ပဝဲသ့ၣ်တဖၣ်န့ၣ် ပသးသီတဘျီအံၤ, ပကူၣ်ထီၣ်သိးထီၣ်ကစၢ်ခရံာ် ဘၣ်ဆၣ်ဖဲလံာ်စီဆှံဒုးသ့ၣ်နီၣ်, မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်ဟဲဒီးအံၤတၢ်ဂ့ၤ. အါတက့ၢ်ပဃ့တၢ်ထဲကစၢ်ယွၤကမၤတၢ်ဘၣ်ပသးလီၤ. ကစၢ်ယွၤ ယလိၣ်ဘၣ်အံၤ, ယသးလီန့ၣ်, ယလိၣ်ဘၣ်န့ၣ်, အိၣ်ထဲကဘၣ်မၤန့ၢ်ပသးလီၤ. မၤကွၢ်ကီတဘျီဒ်သိး ပတၢ်အိၣ်မူအံၤ ကစၢ်ယွၤကဘၣ်ကီအသး, ကစၢ်ယွၤပကမၤဘၣ်သကိးအသး, လၢအံၤလၢပမၤတၢ်ဂ့ၤ ဒီးတကးဒံးဘၣ်, တၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤ, မ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အခီပညီန့ၣ်တနံၤအံၤန့ၣ် ကစၢ်ယွၤကသးမံမဆါ လၢအတ့လီၤပှၤ ဒ်အက့ၢ်အဂီၤ, အူနုာ်တၢ်အသးဒီးပာ်မူဒီးဆိၣ်ဂ့ၤပှၤအံၤန့ၣ်, ကစၢ်ယွၤမ်အသးကမံဘၣ် လၢပဝဲသ့ၣ်တဖၣ်ပဃိန့ၣ်တက့ၢ်. အအံၤမ့ၢ်တၢ်တခါလၢတဟါညါအံၤ, တၢ်နီၢ်နီၢ်လၢကစၢ်ယွၤကလုၢ်ကထါ လၢအဘၣ်အသးလၢပကဘၣ်အိၣ်မူ မၤတၢ်ဂ့ၤ, ကတဲာ်ကတီၤတၢ်အဂ့ၤ, အမ့ၢ်တၢ်ဘၣ်ကစၢ်ယွၤအသးလီၤ. အဃိန့ၣ်တနံၤအံၤန့ၣ် ပဝဲလၢပကိးလီၤသးခရံာ်ဖိ ယတကိးဒံးပှၤအဲၣ်ယွၤဘၣ်နီၤ. ဆိန့ၣ် ပဝဲပမ့ၢ်ဒၣ်ခရံာ်ယၤ, မ့မ့ၢ်ခရံာ်ယၤဒ်ပှၤဘျၢထံဝံၤကွၢ်ဒီးကဲထီၣ်ခရံာ်ယၤသ့လီၤ. မ့ၢ်ဧါ, မ့ၢ်မ့ၢ်နီၤ. ခံခါတခါန့ၣ် ပှၤ ပကိးလီၤပသး ယွၤအဖိ, အခါဒ်ပှၤဘျၢထံကွၢ်ဒီးတန့ၢ်လၢၤဘၣ်. ယွၤအဖိဒ် မ့ၢ်ပှၤလၢအတိၢ်န့ၢ်ကစၢ်ယွၤအတၢ်မၤလိာ်လီၤ. ဘၣ်ဆၣ်တနံၤညါအံၤ ပှၤလၢအအဲၣ်ယွၤထီၣ်အါန့ၢ်ဒံးယွၤအဖိတစဲး, ပှၤလၢအအဲၣ်ယွၤ, စီၤပတံၤဘၣ်န့ၣ် ပှၤလၢအအဲၣ်ယွၤန့ၣ် ကစၢ်ယွၤစ့ၢ်ကီးအဲၣ်အီၤလီၤ. အဃိန့ၣ် တဟါညါယကကိးပၠးသုပှၤအမံၤခံဂၤ, ဘၣ်သ့ၣ်သ့ၣ်သုကဖးဘူး ဘၣ်ဆၣ်သုတပာ်သူၣ်ပာ်သးကိးနီၤ. တၢ်တဂၤဒ်မ့ၢ်ဒၣ်စီၤအ့လဒၣ်, ပနၢ်ဟူဘူးဧါ, စီၤအ့လဒၣ်. ခံဂၤတဂၤဒ်မ့ၢ်ဒၣ်စီၤမ့ဒ့ၣ်, သုနၢ်ဟူဘူးဧါ, ပနၢ်ဟူဘူးတၢ်နီၤ, နၢ်ဟူလၢအိၣ်လၢလံာ်စီဆှံအသီမ့ၢ်အလီၢ်လံလဲၣ်. ကိးညါဒ် အခိၣ်လိၤဃိပတၢ် ပကဆဲးလဲၤ, ခိၣ်မ့ၢ်တလိၤန့ၣ် ပကဘၣ်ရွှ့ၣ်ဒံး. ကဲကွၢ်ဖဲလံာ်လွံၢ်မိၤၡ့, လံာ်လွံၢ်မိၤၡ့ အဆၢဖးဒိၣ် 11, ပကကွၢ်ဝဲဒၣ်ဖဲန့ၣ်, ပှၤခံဂၤအံၤတနံၤယသးကတဲလီၤပှၤခံဂၤအံၤဂ့ၤလီၤကွၢ်. နာ်က့မ့ၢ်တဲပှၤခံဂၤအံၤ မီခိၣ်အံၤတၢ်ကဝံၤလီၤ. အဃိန့ၣ် ယဘၣ်ဃုအါထီၣ်ဝဲဒၣ် တၢ်လၢပဝဲသ့ၣ်တဖၣ်ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. စီၤမိၤၡ့ ဘၣ်မၤဝဲဒၣ်ပှၤအဂၤ 60,000 အတၢ်မၤန့ၣ် တၢ်ဘှံးသး. ဖဲန့ၣ်ကစၢ်ယွၤတဲအီၤဒ်လဲၣ်, ဃုထၢပှၤအဂၤ 70. ဒီးပမ့ၢ်ကွၢ်ဖဲလံာ်လွံၢ်မိၤၡ့အဆၢဖးဒိၣ် 11, စးထီၣ်ဖဲ ဆၢဖိ 16 ဒီးဆူညါ, ပကထံၣ်ဘၣ်ဒ်လဲၣ်, ပှၤအဂၤ 70 ဃုထၢဒီး, ဒီးပှၤတဂၤဃုထၢနီၢ်စိၤဘၣ် ယဆိကဃုထၢ ဒၣ်ထဲပှၤလၢကစၢ်ယွၤအသးအိၣ်လၢအလိၤသ့ၣ်တဖၣ်, ဒီးပှၤလၢအဒိးပၢဒိးဆှၢသးလၢစီၤမိၤၡ့နာ်န့ၢ်အီၤသ့လီၤ. ဖဲန့ၣ်ကစၢ်တဲ ယကဟံးထီၣ်သးလၢနလိၤတနီၤ. အဃိန့ၣ်ကစၢ်ယွၤန့ၣ်တဲဝဲဒၣ်တၢ်မနုၤလဲၣ်, ပှၤဂၤ 70 န့ၣ် ယကဟံးထီၣ်ကွံာ် ယသးလၢယဟ့ၣ်ဃာ်နၤ အလိၤ, ယကဟံးဃာ် ယကဟံးတနီၤဒီးယကဟ့ၣ်က့ၤတၢ်မနုၤလဲၣ်, ပှၤအဂၤ 70 န့ၣ် လၢအဝဲသ့ၣ်ကမၤစ့ၢ်ကီး တၢ်မၤဒ်သိးနသုတစိာ်ဘၣ်ကီတဂၤတဂ့ၤ. ဒ်ယကတိၤတၢ်ဒီးနၤအသိး အဝဲသ့ၣ်တဖၣ်စ့ၢ်ကီးဘၣ်မနုၤလဲၣ်, ယကတိၤတၢ် မၢအဝဲသ့ၣ်မၤစီဆှံလီၤအသး. အဃိန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, စီၤမိၤၡ့, ကဲပကဖးကွၢ်စံးကိၢ်, ဖဲအဆၢဖိ 16, 17 န့ၣ်တဲလဲၣ်, ဒီးယွၤစံးဘၣ်စီၤမိၤၡ့, လၢယအိၣ်အံၤ ဒုးအိၣ်ဖှိၣ်ပသူၣ်က့သးပှၢ် 70, လၢနသ့ၣ်ညါလၢနမ့ၢ်ပှၤ လၢအမ့ၢ်ပှၤဂီၢ်မုၢ်သူၣ်က့သးပှၢ်, ဒီးအပှၤကွဲးလံာ်, ဒီးဟဲစိာ်အီၤဆူတၢ်အိၣ်ဖှိၣ်အဒဲပူၤ, ဒ်သိးအကဆၢထၢၣ်ဖဲန့ၣ်, ဒီးနၤယၤတက့ၢ်. ဒီးယကဟဲလီၤဒီးကတိၤတၢ်ဒီးနၤဖဲန့ၣ်, ဒီးယကဟံးန့ၢ်သးလၢအအိၣ်လၢနလိၤတနီၤ, ဒီးယကပာ်လီၤလၢအလိၤ, ဒီးအဝဲသ့ၣ်ဘၣ်စိာ်ဒီးနၤလၢပှၤဂီၢ်မုၢ်သ့ၣ်တၢ်ဝံ, ဒီးနတဘၣ်စိာ်တဂၤဃီဘၣ်. ကဲဖးကွၢ်ဖဲ 24, 25 န့ၣ်တဲလဲၣ်. ဒီးစီၤမိၤၡ့ဟးထီၣ်ဝဲ, ဒီးစံးဘၣ်ပှၤဂီၢ်မုၢ်လၢအကလုၢ်ကထါ, ဒီးဒုးအိၣ်ဖှိၣ်ပှၤအံၣ်စရ့လးဖိ သူၣ်က့သးပှၢ် 70, ဒီးပာ်အီၤဝးတရံးဒဲန့ၣ်လီၤ. ကဲပှၤ 70 စီၤမိၤၡ့တမၤယဲၢ် မၤလံ ဝးတရံး. ကဲဆၢဖး 25 တဲလဲၣ်. ဒီးယွၤဟဲလီၤလၢတၢ်အၢၣ်အပူၤ, ဒီးကတိၤတၢ်ဒီးအီၤ, ဒီးဟံးန့ၢ်သးအိၣ်လၢအလိၤတနီၤ, ဒီးဟ့ၣ်လီၤဝဲလၢပှၤသူၣ်က့သးပှၢ် 70 လီၤ. ဒီးတုၤသးန့ၣ်အိၣ်ဝဲလၢအလိၤဒီး, တၢ်မၤအသးလၢအကတိၤတၢ်လၢဝံအကျိာ်လီၤ. မ့မ့ၢ်လၢခံတမၤလၢၤဘၣ်. ကဲ ပှၤအဂၤ 70 ကတိၤတၢ်မနုၤတလီၢ်လဲၣ်. အန့ၣ်တဲဝဲလီၤ ဘၣ်ဆၣ်တဟဲဒုး, ကဲဆၢဖးကွၢ်ဖဲ 26 ဟဲလံ တၢ်လၢယအဲၣ်ဒိးတဲဟဲလံ တဲလဲၣ်. ပှၤခံဂၤ အဂၤ 70 ကျါမး ပှၤခံဂၤလီၤနီၤ, အိၣ်လီၤတဲာ်လၢ ပှၤသူၣ်ဒဲအလီၢ်ပူၤလီၤ. တဂၤအမံၤမ့ၢ်စီၤအ့လဒး, ဒီးအဝဲတဂၤအမံၤမ့ၢ်စီၤမ့ဒးလီၤ. ဒီးသးန့ၣ် အိၣ်ဝဲလၢအလိၤလီၤ. ဒီးမ့ၢ်ဝဲလၢပှၤလၢအမံၤကွဲးအသးတဖၣ်ဘၣ်ဆၣ်ဒီး, တလဲၤထီၣ်ဘၣ်ဆူဒဲပူၤဘၣ်, ဒီးကတိၤတၢ်လၢဝံကျိာ်လၢပှၤသူၣ်ဒဲအလီၢ်ပူၤလီၤ. ပှၤကတိၤပှဲၤဂၤလီၤလဲၣ်. ဆိဒီးပှၤခံဂၤအံၤ, အဝဲသ့ၣ်ကတိၤတၢ်လၢဝံကျိာ် ဖဲစီၤမိၤၡ့ တလဲၤထီၣ်တစးလၢတၢ်မဲာ်ညါ, အိၣ်လီၤလၢဒဲပူၤလၢမ့ၢ်မုၢ်ပှၤကိးဖှိၣ်တၢ်ဒဲ. ဖဲအဝဲသ့ၣ်ကတိၤတၢ်လၢဝံကျိာ်န့ၣ် ပှၤဖိသၣ်ခွါတဂၤလဲၤဃ့ၢ်တဲဒၣ် စီၤမိၤၡ့ဧၢ, စီၤမိၤၡ့, လံအံၤ, တၢ်လၢကစၢ်ယွၤတမၤဘူးတၢ်နီတဘျီလၢပှၤကမီၣ်မုၢ်ကျါသ့ၣ်တဖၣ်က့ ပှၤအဂၤ 70 ကျါန့ၣ် စီၤအ့လဒးဒီးစီၤမ့ဒး ကတိၤတၢ်လၢဝံကျိာ်ဖဲန့ၣ် စီၤယိၤၡူန့ၣ်, စီၤယိၤၡူမ့ၢ်ပှၤတဂၤလၢအသ့ပၢၤတၢ်သိၣ်တၢ်သီ, လဲၤတဲဒၣ်စီၤမိၤၡ့မၤတတဲာ်, တၢ်ဒ်စါန့ၣ်တဘၣ်မၤသး, ပဘၣ်ကနၣ်ဒၣ်နကလုၢ်တဂၤလီၤ. အအံၤလဲၤတြီတဲတဲ စီၤယိၤၡူ, ဒီးဖဲပကထံၣ်ဘၣ်ဖဲ 28, 29 န့ၣ် လဲၤတြီအီၤကစၢ်ဧၢ, လဲၤတြီအီၤတၢ်ဒ်စါတဘၣ်မၤသးဘၣ်. ဖဲန့ၣ်န့ၣ် စီၤမိၤၡ့ တၢ်လၢစီၤမိၤၡ့ ပှၤအသးလဲၢ်နၤ, ပှၤအသးလဲၢ်, ဖဲန့ၣ်တဲလဲၣ် 29 န့ၣ်တဲလဲၣ် စီၤမိၤၡ့စံးဘၣ်အီၤ, နသးက့ၣ်အီၤလၢယဂီၢ်ဧါ. မ်ကယဲၢ်ယွၤအပှၤမုၣ်ခဲလၢာ် မ့ၢ်ဝံဧိၤမီၢ်ဧိၤတက့ၢ်. မ်ယွၤပာ်အသးလၢအလိၤတက့ၢ်. စီၤမိၤၡ့တဲလဲၣ်, မ်ပှၤခဲလၢာ်ကမ့ၢ်မတၤမလဲၣ်, ပှၤအကတိၤကစၢ်ယွၤအတၢ်ကတိၤတက့ၢ်. စီၤမိၤၡ့အသးလဲၢ်နီၢ်ကီၢ်န့ၣ်, မ့ၢ်ပှၤဒ်ဘၣ်မလဲၣ် ဘၣ်သ့ၣ်သ့ၣ်ပသးတလဲၢ်ဒ်သိး ပမၤတၢ်သးခုကစီၣ်, မ်ပှၤခဲလၢာ်ကကတိၤမတၤမလဲၣ်, ဝံအကျိာ်, ဒ်ယၤအသိးန့ၣ်တက့ၢ်. အဝဲသ့ၣ်တဖၣ်တဘၣ်လဲၤတြီတဂ့ၤ. ဆိဒီးဖဲန့ၣ် ပကထံၣ်ပှၤအဂၤ 70 ညါ, ဘၣ်ဆၣ်ဘၣ်မနုၤအဃိပှၤခံဂၤအံၤလီၤဘၣ်တၢ်ယၢၤထီၣ်မံၤလဲၣ်. ယကဖးပၠးသု လၢပှၤခံဂၤအံၤအတၢ်မ့ၢ်တၢ်, တၢ်လၢပှၤသးပှၢ်နွံဂၤအံၤန့ၣ် တၢ, အဝဲသ့ၣ်တဖၣ်မ့ၢ်ပှၤလၢအအိၣ်ကတဲာ်ကတီၤသးလၢကစၢ်ယွၤအဂီၢ်ထီဘိ, ခံ, အဝဲသ့ၣ်ဘၣ်ဝဲဒၣ်လၢဒဲစီဆှံအပူၤ, သၢ, အဝဲသ့ၣ်ဘၣ်ကတိၤကစၢ်အကလုၢ်ကထါလၢစီၤမိၤၡ့မံဟး, အဝဲသ့ၣ်ဘၣ်ကတဲ, ဝံၤဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢဘၣ်တီခိၣ်ရိၣ်မဲက့ၤဒၣ်နီၢ်သးအတီလီၤ. အဃိန့ၣ် စီၤအ့လဒၣ် အခီပညီ God has love, ပှၤအဲၣ်ယွၤ, ပမ့ၢ်ကွၢ်လၢဧ့ၤဘြံၤအလံာ်စီဆှံ translate န့ၣ်တဲဒၣ် who love God, ပှၤလၢအဲၣ်ယွၤဒီးဟ့ၣ်တၢ်ခဲလၢာ်လၢကစၢ်ယွၤ, လီၤဆီဒၣ် မ့ၢ်စီၤအ့လဒၣ်အမံၤန့ၣ်မ့ၢ်ဒၣ် ပှၤလၢအအဲၣ်ကစၢ်ယွၤန့ၣ်လီၤ. အဃိပကထံၣ်ဘၣ်ဒၣ် ကစၢ်ယွၤကိးထီၣ်ပှၤဂၤ 70, ပှၤဂၤ 70 ကတိၤဝံကျိာ် တကတိၤဒ်ဒဲတဘၣ်. မ့မ့ၢ်လီၤလီၤဆီဆီလၢပှၤခံဂၤအံၤလၢအမ့ၢ်စီၤအ့လဒၣ်, အဝဲအခီပညီအမံၤအခီပညီန့ၣ်မ့ၢ်ဒၣ် ပှၤလၢအဲၣ်ကစၢ်ယွၤ. အဃိန့ၣ် ကစၢ်ယွၤမၤတၢ်ဒီးပှၤလၢအအဲၣ်အီၤသ့ၣ်တဖၣ် အါအါန့ၣ်လီၤ. အဃိန့ၣ် တနံၤအံၤပဝဲလၢပမၤယွၤတၢ်မၤသ့ၣ်တဖၣ် တနံၤညါအံၤ ကစၢ်ယွၤ recommend ဝဲဒၣ် စီၤအ့လဒၣ် ထဲသိးစီၤမိၤၡ့ လၢအမ့ၢ်ဒၣ် ကစၢ်ယွၤအခ့အပှၤတဂၤအံၤ ခီဖျိလၢအအဲၣ်အီၤလီၤ. အဃိန့ၣ် တဘၣ်ဆှီတဂ့ၤ, အဲၣ်အါထီၣ်ကစၢ်ယွၤ. ပကယူၢ်သကိးပဖိမုၣ်လၢ အဲၣ်အါအါဒိၣ်, အဲၣ်အါယွၤဒိၣ်, အါအဲၣ်ယွၤဒိၣ်, နီၢ်ယံၤလီၤကမၤထဲ နီၢ် ကလီၤထဲဒ်န့ၣ်စ့ၢ် အန့ၣ်မးကအဲၣ်အါထီၣ်ကစၢ်ယွၤ, မ့မ့ၢ်ပတၢ်ခါ ဆိပပာ်သူၣ်ပာ်သးက့ၤ, ဖဲန့ၣ်ပကထံၣ်ဘၣ် စီၤအ့လဒၣ် အဝဲဒၣ်မ့ၢ်ပှၤလၢအအဲၣ်ကစၢ်ယွၤအဃိဘၣ်မနုၤလဲၣ်, အဝဲကတိၤဝံကျိာ်, ဒီးတကးဒီးစီၤမ့ဒၣ် အခီပညီန့ၣ် မ့ၢ်ဒၣ် beloved, မ့ၢ်ပှၤလၢဘၣ်တၢ်အဲၣ်အီၤ, ဟံၣ်, စီၤပှၤခံဂၤအံၤတဖၣ်အမံၤန့ၣ် မ့တမ့ၢ်ဒီပုၢ်ဝဲၢ်န့ၣ်, မ့ၢ်ပှၤအမံၤသ့ၣ်တဖၣ်လၢ ကစၢ်ယွၤအသးစီဆှံ မၤတၢ်ဒီးအီၤ လၢပှၤအဂၤ 70 ကျါ, အဝဲသ့ၣ်တဖၣ် တၢ်တခါလၢလီၣ်ဖျါထီၣ်သးန့ၣ် မ့ၢ်ပှၤလၢကစၢ်ယွၤအဂီၢ်ဟ့ၣ်တၢ်ဆၢကတီၢ်မျးကယၤအါအါ လၢကစၢ်ယွၤအဃိန့ၣ် တနံၤအံၤ နအဲၣ်ကစၢ်ယွၤအဃိ အကၠိတယိာ်ဘၣ်ဟု, နအဲၣ်ကစၢ်ယွၤအဃိ တနံၤညါအံၤ နတဟါမၢ်ဘၣ်. မ့မ့ၢ်ခီပထံၣ်ဘၣ်လၢ ပှၤခံဂၤအံၤ အဂ့ၢ်ဒ်တအါ အိၣ်ဒၣ်ထံလီၤ. ဘၣ်ဆၣ်ဟဲဖျါထီၣ်ဝဲဒၣ်ဒီး ပမ့ၢ်ကွၢ်အဝဲသ့ၣ်တဖၣ်အမံၤအခီပညီန့ၣ် who loves God, ပှၤလၢအဲၣ်ကစၢ်ယွၤ, မ့မ့ၢ်စီၤမ့ဒၣ်အခီပညီန့ၣ်မ့ၢ်ဒၣ် beloved, ပှၤလၢတၢ်အဲၣ်အီၤ. အဃိန့ၣ် တနံၤညါအံၤပဝဲ လၢတၢ်ဆီၣ်သနံး လၢစိၤဆၢကတီၢ်လၢပအိၣ်ဘၣ်အခံန့ၣ် မ်ပကမ့ၢ်မ့ၢ်ပှၤလၢအိၣ်ဖျါထီၣ်ဒ် စီၤအ့လဒၣ်သ့ၣ်တဖၣ်လၢမုၢ်မဆါတနံၤ, ကအိၣ်ဖျါထီၣ်က့ၤဒ်စီၤမ့ဒၣ်သ့ၣ်တဖၣ် လၢတနံၤအံၤစိာ်ကဖီထီၣ်က့ၤ စီၤမိၤၡ့, ယူထီၣ်စၢၤဝဲဒၣ်စီၤမိၤၡ့လၢပှၤဂီၢ်မုၢ် ဒီးပှၤသ့ၣ်တဖၣ်အံၤ ဘၣ်မနုၤအဃိ မၤန့ၢ်တၢ်ခွဲးတၢ်ယာ် အတၢ်ခူသူၣ်န့ၣ်မ့ၢ်ပှၤလၢအဲၣ်ကစၢ်ယွၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအဲၣ်ဒၣ်သ့ကိးဂၤဒဲးလီၤ. ဘၣ်ဆၣ်မ်ပကအဲၣ်ကစၢ်ယွၤအါန့ၢ် ပအဲၣ်တၢ်ခဲလၢာ် ဒီးကစၢ်ခရံာ် မ့ၢ်သံကွၢ်ဘၣ်ဖုးပှၤဒ်စီၤသိၤမး, စီၤပ့းတရူး နအဲၣ်ယၤအါန့ၢ် အဝဲသ့ၣ်ဧါန့ၣ် ပဝဲသ့ၣ်တဖၣ် ပစံးဆၢက့ၤအီၤကသ့န့ၣ်တက့ၢ်. တၢ်န့ၣ်မ့ၢ်ပတၢ်မၤလိကစၢ်ကလုၢ်ကထါ, မ်ယွၤဆိၣ်ဂ့ၤက့ၤပဝဲကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲးလၢနၢ်ဟူကစၢ်ကလုၢ်ကထါဒီးသုတကတၢၢ် လၢတၢ်ကနၢ်ဟူတဂ့ၤ ကမ့ၢ်တၢ်မူထွဲ ဒီးပကဲထီၣ်သကိးစီၤအ့လဒၣ်ဒီးစီၤမ့ဒၣ်သ့ၣ်တဖၣ်လၢတနံၤအံၤ ယွၤအစိကမီၤမၤတၢ်ခီဖျိအဝဲသ့ၣ်ဟ့ၣ်တၢ်ဆၢကတီၢ်လၢကစၢ်ယွၤမျးကယၤပှဲၤပှဲၤ လၢပှၤအါဂၤအကျါလၢတၢ်မၤစၢၤသကိးန့ၣ်တက့ၢ်. တၢ်ဘျုးဒိၣ်မးလီၤ.